လၢတၢ်ပသ့ၣ်ညါလၢ နီၢ်မ့ရၤစ့ၢ်ကီး အဝဲသ့စံၣ်သ့ကတိၤသ့န့ၣ်လီၤ. ဒီးပမ့ၢ်ကွၢ်လၢစီၤမိၤၡ့န့ၣ် အဝဲတမ့ၢ်ပှၤလၢသ့စံၣ်သ့ကတိၤသ့ဘၣ်. ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ် တၢ်အိၣ်မၤသကိးတၢ်ဒီးစီၤမိၤၡ့, တၢ်အိၣ်မၤသကိးတၢ်ဒီးစီၤမိၤၡ့ဘီန့ၣ် ကစၢ်ယွၤတဲအီၤဒ်လဲၣ်, စီၤမိၤၡ့ဧၢ, နဘၣ်လဲၤလၢကီၢ်အဲၤကူပတူး, ဘီနဘၣ်ထုးထီၣ်ပှၤအံၣ်စရ့လးဖိသ့ၣ်တဖၣ်လီၤ. စီၤမိၤၡ့အဲၣ်ဒိးတလဲၤဘၣ်. ဘၣ်မနုၤလဲၣ် အဝဲသ့စံၣ်သ့ကတိၤတသ့ဘၣ်. ကဘၣ်လဲၤလၢစီၤပၤအိၣ် ကဘၣ်လဲၤလၢ ဖဲန့ၣ်စ့ၢ်ကီး ကသ့စံၣ်ကတိၤ, သ့စံၣ်သ့ကတိၤတသ့ဘၣ်ဒီး အဝဲဂ့ၤလိာ်. ဘၣ်ဆၣ်သနာ်က့ ကစၢ်ယွၤတဲအီၤဒ်လဲၣ်, လဲၤမၤ, ယကအိၣ်ဒီးနၤ, ယကအိၣ်ဒီးနၤ. ဒီးယအဲၣ်ဒိးတဲတၢ်မနုၤလဲၣ်, ယဲစ့ၢ်ကီးယတမ့ၢ်ပှၤလၢ သ့စံၣ်သ့ကတိၤတၢ်သ့ဘၣ်. ဘၣ်ဆၣ်သနာ်က့န့ၣ် ကစၢ်ယွၤစ့ၢ်ကီး တၢ်အိၣ်မၤသကိးတၢ်ဒီးယၤ, လၢကစၢ်တၢ်သးခုကစီၣ်မ့ၢ် လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ တဘျီလၢ်လၢ်မ့ၢ် ယတမ့ၢ်ပှၤလၢသ့စံၣ်သ့ကတိၤဘၣ်ဆၣ်သနာ်က့ ဒ်ကစၢ်ယွၤအိၣ်ဒီးစီၤမိၤၡ့ ယကအိၣ်ဒီးနၤအသိးန့ၣ် ကစၢ်ယွၤစ့ၢ်ကီး အိၣ်ဒီးယၤတဘျီဘၣ်တဘျီ. ယဲစ့ၢ်ကီးယဒိးန့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ်တဘျီဘၣ်တဘျီ လၢယဘၣ်စံးကတိၤဘၣ်ကစၢ်ကလုၢ်ကထါလၢ ပျဲၢ်ဆီၣ်ဖီခိၣ်လၢယွၤအပှၤဂီၢ်မုၢ်ဒ်အံၤအဃိသတးန့ၣ် အဆိကတၢၢ်န့ၣ် ယစံးဘျုးဘၣ်ကစၢ်အဘျုးအဖှိၣ်ဒိၣ်နီၢ်မးန့ၣ်လီၤ. တၢ်ဘူၣ်တၢ်ဘါအဝဲန့ၣ် မ့ၢ်ဝဲဒၣ်လ့တၢ်တၢ်ဘါ, ဒ်န့ၣ်အသိးမ့ၢ်ဝဲဒၣ် ပိာ်မုၣ်ကရၢတၢ်ဘါအသိးန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ပှၤဒိကနၣ်တၢ်ဖိသ့ၣ်တဖၣ် ကိးဒံနီၢ်ဂၤဒဲး ဖျါဖဲလံာ်စီဆှံထဲတဆၢန့ၣ်လီၤ. ပကမၤလိသကိး ဒီးပကဒိကနၣ် ဒီးပကဟံးန့ၢ်သကိးတၢ်ဂံၢ်တၢ်ဘါန့ၣ်တက့ၢ်. စံၣ်ညီၣ်ကွီၢ်အဆၢဒိၣ် 4 အဆၢဖိ 8, ဒီးစီၤဘၤရးစံးဘၣ်အီၤ, နမ့ၢ်လဲၤဒီးယၤဒီး ယကလဲၤလီၤ. မ့မ့ၢ်နမ့ၢ်တလဲၤဘၣ်ဒီးယၤဘၣ်ဒီး ယတလဲၤဘၣ်. ဒီးစံးဝဲဒၣ်, ယကလဲၤဒီးနၤသပှၢ်ကတၢၢ်လီၤ. လံာ်စီဆှံတတီၤအဝဲန့ၣ် မ့ၢ်ဝဲဒၣ်စီၤဘၤရး, စီၤဘၤရးန့ၣ် အဝဲတဲဘၣ်ဝဲဒၣ် နီၢ်ဒဘိရၤန့ၣ်လီၤ. လၢတၢ်ဒုးတဘျီညါအံၤ အဂီၢ်န့ၣ် နီၢ်ဒဘိရၤ မ့ၢ်ပိာ်, နီၢ်ဒဘိရၤမ့ၢ်လဲၤဃုာ်ဒီးသးန့ၣ် သးကလဲၤထီၣ်ဒုးတၢ်လီၤ. ဘၣ်ဆၣ်သနာ်က့လၢတၢ်ဒုးတဘျီညါအံၤန့ၣ် နီၢ်ဒဘိရၤမ့ၢ်တလဲၤပိာ်သးခံန့ၣ် သးနာ်က့သးတလဲၤထီၣ်ဒုးတၢ်ဘၣ်. အဝဲလံာ်စီဆှံတတီၤဝဲန့ၣ် မ့ၢ်ဝဲဒၣ်စီၤဘၤရးတဲဘၣ်ဝဲဒၣ်နီၢ်ဒဘိရၤန့ၣ်လီၤ. ပမ့ၢ်ကွၢ်စံၣ်ညီၣ်ကွီၢ်အဆၢဒိၣ် 4 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် လံာ်စီဆှံပာ်ဖျါဝဲဒၣ် ဝံမူနီၢ်ဒဘိရၤအဂ့ၢ်န့ၣ်လီၤ. ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်မၤတၢ်အၢတၢ်သီလၢကစၢ်ယွၤအမဲာ်ညါ, အဃိသတးန့ၣ် ကစၢ်ယွၤန့ၣ် အဝဲဟ့ၣ်လီၤကွံာ်ဝဲဒၣ် အဝဲသ့ၣ်တဖၣ်ဆူ ပှၤကနၣ်ဟၣ်ဖိသ့ၣ်တဖၣ်အစုပူၤ, ဒီးအဝဲသ့ၣ်တဖၣ်န့ၣ် ဘၣ်ကဲကုၢ်ဝဲဒၣ်လၢ ပှၤကနၣ်ဟၣ်ဖိသ့ၣ်တဖၣ် အစုပူၤလၢအတၢ်ပၢတၢ်ပြးအပူၤ လၢအနံၣ် 20 တီၢ်ပူၤန့ၣ် လၢနးကကျ့ၤလီၤ. ဖဲန့ၣ်အဆၢကတီၢ်န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ထံၣ်ဘၣ်တၢ်ကီတၢ်ခဲလံ, တူၢ်ဝဲဒၣ်ပှၤကနၣ်ဟၣ်ဖိသ့ၣ်တဖၣ်န့ၣ် တကဲလၢၤဘၣ်, မၤဝဲတပ့ၤလၢၤဘၣ်. အဃိသတးန့ၣ် ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် ကိးထီၣ်ဝဲဒၣ်ကစၢ်ယွၤ လၢကစၢ်ယွၤကမၤစၢၤအီၤန့ၣ်လီၤ. ပမ့ၢ်ကွၢ်န့ၣ် ပှၤကနၣ်ဟၣ်ဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် အိၣ်ဝဲဒၣ်ဒီး ကသ့ၣ်နီၤ အလ့ၣ်ကဟၣ် ထးခိၣ် 900 အဂံၢ်အဘါဆူၣ်ဒိၣ်နီၢ်မး, တုၤဒၣ်လဲာ်ပှၤအံၣ်စရ့လးဖိသ့ၣ်တဖၣ်န့ၣ် ကက့ၤထီဒုၣ်ထီဒါအီၤန့ၣ် တမ့ၢ်တၢ်လၢအညီဘၣ်, တမ့ၢ်တၢ်လၢအညီဘၣ်န့ၣ်လီၤ. ဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် ပျံၤဝဲဒၣ် ပှၤကနၣ်ဟၣ်ဖိသ့ၣ်တဖၣ်အါကံလီၤ. ပျံၤဝဲဒၣ်အါကံလီၤ. ဘၣ်ဆၣ်ဒီး ကစၢ်ယွၤအကလုၢ်န့ၣ် ဟဲလီၤဘၣ်လၢဝံမုၣ်နီၢ်ဒဘိရၤအအိၣ် ဘီန့ၣ်တၢ်လၢ ပဘၣ်ပသ့ၣ်ညါလီၤ တၢ်လၢဝံန့ၣ် အဝဲဘၣ်ဘိးဘၣ်သ့ၣ်ညါ ကစၢ်ယွၤတၢ်ဘၣ်အသး လၢပှၤဂီၢ်မုၢ်, ဒီးဒ်န့ၣ်အသိးတၢ်လၢဝံန့ၣ် အိၣ်ဒီးတၢ်ကတိၤဆိပာ်စၢၤလၢ တၢ်လၢကဟဲကဲထီၣ်သးအဂ့ၢ်န့ၣ်လီၤ. အဃိသတး ကစၢ်ယွၤအကလုၢ်န့ၣ်လီၤဘၣ်လၢဝံမုၣ်နီၢ်ဒဘိရၤအအိၣ်န့ၣ်လီၤ. ပထံၣ်ဘၣ်တၢ်သ့ၣ်တဖၣ်အံၤန့ၣ် လဲၤထီၣ်ပှဲၤထီၣ်ဝဲဒၣ်လၢ နီၢ်ဒဘိရၤအပူၤ, ဒီးနီၢ်ဒဘိရၤန့ၣ် အဝဲမ့ၢ်ဝဲဒၣ်ဝံပိာ်မုၣ်နီၢ်နီၢ်တဂၤ, ဒီးမ့ၢ်ဝံပိာ်မုၣ်တဂၤလၢ သန့ၤသးလၢကစၢ်ယွၤ, အဝဲအဲၣ်ကစၢ်ယွၤ, အဝဲပျံၤကစၢ်ယွၤန့ၣ်လီၤ. ဒီးဖဲန့ၣ်န့ၣ် တုၤယွၤအကလုၢ်လီၤဘၣ်တဘျီဃီန့ၣ် နီၢ်ဒဘိရၤတဲဝဲဒၣ်စီၤဘၤရး, တဲဝဲဒၣ်စီၤဘၤရး ကိးထီၣ်ဝဲဒၣ်စီၤဘၤရးလၢ အဝဲကလဲၤထီၣ်ဒုးဝဲဒၣ်ပှၤကနၣ်ဟၣ်ဖိသ့ၣ်တဖၣ်, ဒီးတဲဝဲဒၣ်လၢ နကအိၣ်ကကတဲာ်ကတီၤသးဒီးသုးမုၢ်သံၣ်ဘိပှၤအံၣ်စရ့လးဖိသ့ၣ်တဖၣ်န့ၣ် အဂၤ 10,000 လၢအဝဲသ့ၣ်တဖၣ်ကလဲၤထီၣ်ဒုးဝဲဒၣ် ပှၤကနၣ်ဟၣ်သ့ၣ်တဖၣ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ် ပှၤကနၣ်ဟၣ်န့ၣ် အဝဲအသုးခိၣ်မ့ၢ်ဝဲဒၣ်ပတၢ်လဲၣ်ဆိုတော့ အသုးခိၣ်န့ၣ်မ့ၢ်ဝဲဒၣ်စီၤၡံစရၤနီၤ, စီၤၡံစရၤကဲခိၣ်ကဲနၢ်ဝဲဒၣ်လၢ ကီၢ်ကနၤဧၣ်သုးမုၢ်သံဘိသ့ၣ်တဖၣ်, ဒီးအဝဲကီၢ်ကနၤဧၣ်သုးမုၢ်သံဘိသ့ၣ်တဖၣ်န့ၣ် အဝဲသ့ၣ်တဖၣ်အိၣ်ဒီးလ့ၣ်ကဟၣ်နီၤ, ထးခိၣ် 900 န့ၣ်လီၤ. ဖဲန့ၣ်န့ၣ် ဝံပိာ်မုၣ်နီၢ်ဒဘိရၤတဲဘၣ်စီၤဘၤရးလၢ ကလဲၤထီၣ်ဒုးနီၤ, လဲၤထီၣ်ဒုးစီၤဘၤရးဟီ, လဲၤထီၣ်ဒုးစီၤၡံစရၤဟီ, လဲၤထီၣ်ဒုးပှၤကနၤဧၣ်ဖိသ့ၣ်တဖၣ်လီၤ. ဝံပိာ်မုၣ်တဲဒ်န့ၣ်ဆၢကတီၢ်န့ၣ် အဝဲက့ၤတဲဆၢဝဲဒၣ်, နမ့ၢ်လဲၤဒီးယၤမးယကလဲၤလီၤ, နမ့ၢ်တလဲၤဒီးယၤဘၣ် ယဲနာ်က့ယတလဲၤထီၣ်ဒုးအဝဲသ့ၣ်တဖၣ်ဘၣ်န့ၣ်လီၤ. ဖဲန့ၣ် နီၢ်ဒဘိရၤတဲဘၣ်အီၤ ယကလဲၤဒီးနၤသပှၢ်ကတၢၢ်လီၤ. ဘၣ်ဆၣ်ဒီးတၢ်ဒုးတဘျီညါအံၤ နဒုးဒီးနကနၢၤလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤတဒုးမၤလၤကပီၤနၤဘၣ်. နလၤနကပီၤတအိၣ်ဒီးနၤဘၣ်. ဘၣ်ဆၣ်သနာ်က့တၢ်ဒုးတဘျီညါအံၤ နကနၢၤန့ၣ်လီၤ. ဘၣ်မနုၤလဲၣ်, ကစၢ်ယွၤန့ၣ် ကဟ့ၣ်လီၤကွံာ်ဝဲဒၣ် ကီၢ်ကနၤဧၣ်သုးခိၣ် စီၤၡံစရၤလၢ ပိာ်မုၣ်တဂၤစုပူၤလီၤန့ၣ်, နီၢ်ဒဘိရၤန့ၣ် မ့ၢ်ဝဲဒၣ်အဝဲကတိၤဆိပာ်စၢၤလၢဝံအကျိာ်, ကတိၤဆိပာ်စၢၤတၢ်လၢကဟဲကဲထီၣ်သးအဂ့ၢ်လီၤ. ဘၣ်မနုၤတၢ်ဒုးတဘျီညါတဟဲကဲထီၣ်သးဒံးဘၣ်. ဘၣ်ဆၣ်သနာ်က့ နီၢ်ဒဘိရၤန့ၣ် တဲဆိပာ်စၢၤဝဲဒၣ်လၢ တၢ်ဒုးတဘျီညါအံၤ ပှၤအံၣ်စရ့လးဖိသ့ၣ်တဖၣ် လဲၤဒုးဝဲဒၣ်ပှၤကနၤဒီး အဝဲသ့ၣ်တဖၣ်ကနၢၤလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤ တၢ်လၤတကပီၤန့ၣ် တအိၣ်ဒီးစီၤဘၤရးဘၣ်. မ့မ့ၢ်တခီန့ၣ် ကစၢ်ယွၤကမၤလၤကပီၤ တၢ်လၤတကပီၤန့ၣ် ကအိၣ်ဝဲဒၣ်လၢ ပိာ်မုၣ်တဂၤစုပူၤလီၤန့ၣ် မ့ၢ်ဝဲဒၣ်ဝံပိာ်မုၣ်နီၢ်ဒဘိရၤ ကတိၤဆိတၢ်လၢဝံအကျိာ်ဖဲန့ၣ်လီၤ. ဒီးအကတီၢ်ဖဲန့ၣ်န့ၣ် တၢ်ဒုးတဘျီညါအံၤ တမ့ၢ်ကဲထီၣ်အသးသတူၢ်ကလာ်ဘၣ်နီၤ. သတူၢ်ကလာ်ဘၣ်. မ့မ့ၢ်တခီန့ၣ် ခံခီယာ်ဘးန့ၣ် အဝဲသ့ၣ်တဖၣ်အိၣ်ကတဲာ်ကတီၤအသး, အိၣ်ကတဲာ်ကတီၤအသးဒ်လဲၣ်. စီၤဘၤရးဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်အိၣ်ကတဲာ်ကတီၤအသးဒီး ပှၤသုးမုၢ်သံဘိသ့ၣ်တဖၣ်န့ၣ် အဂၤ 1000. မ့မ့ၢ်စီၤၡံစရၤဒီးပှၤကနၤဧၣ်ဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် အိၣ်ကတဲာ်ကတီၤအသးနီၤ, ကသ့ၣ်လ့ၣ်ကဟၣ်ထးခိၣ် 900 လၢအဝဲသ့ၣ်တဖၣ်ခံခီယာ်ဘး အကဒုးလိာ်အသးန့ၣ်လီၤ. ဖဲန့ၣ်အဆၢကတီၢ်န့ၣ် တၢ်ဒုးတဘျီညါအံၤ ကစးထီၣ်လီၤဘီန့ၣ် ပထံၣ်ဘၣ်လၢ ကစၢ်ယွၤန့ၣ် ကျီသံကွံာ်ဝဲဒၣ်ပှၤကနၤဧၣ် အသုးမုၢ်သံဘိသ့ၣ်တဖၣ်ခဲလၢာ်ခဲဆ့, ဒီးလ့ၣ်ကဟၣ်သ့ၣ်တဖၣ်ဟးဂီၤကွံာ်ဝဲခဲလၢာ်ခဲဆ့န့ၣ်လီၤ. ဖဲန့ၣ် ပထံၣ်ဘၣ်လၢ ပှၤကနၤဧၣ်သုးခိၣ်စီၤၡံစရၤန့ၣ် သ့ၣ်ညါဝဲဒၣ်လၢတမၤနၢၤတၢ်လၢၤဘၣ်. အဝဲနၢၤဝဲတသ့လၢၤဘၣ်အဃိသတးန့ၣ် အဝဲထွါထီၣ်ဃ့ၣ် အဝဲထွါထီၣ်ဃ့ၣ်တဘျီဃီန့ၣ် လဲၤတုၤဝဲဒၣ်လၢ ပိာ်မုၣ်နီၢ်ယံၤယ့လးအအိၣ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ် နီၢ်ယံၤယ့လးန့ၣ် အဝဲထံၣ်အီၤ, ထံၣ်အီၤတဘျီဃီန့ၣ် တူၢ်လိာ်ခီၣ်စၢအီၤ, ဟဲလၢယအိၣ်နီၤ, ဒီးအဝဲတၢ်နုၢ်ထံ ပိာ်မံ မၤမံဝဲဒၣ်, ပထံၣ်ဘၣ်လၢစီၤၡံစရၤန့ၣ် အဝဲလၢတၢ်ဘှံးတၢ်တီၢ်အပူၤန့ၣ် ဘၣ်ဘျၢတၢ်ဒိတၢ်ယၤန့ၣ် ဆူၣ်တအီဘၣ်ထံတအီဘၣ်မ့ၢ်အသး အဝဲန့ၣ်တၢ်ဘှံးအသးလီၤ. တၢ်ဘှံးအသးတဘျီဃီန့ၣ် အဝဲမံဘၣ်အသးဆၢကတီၢ်န့ၣ် ပထံၣ်လၢ နီၢ်ယံၤယ့လးန့ၣ် ဟံးနီၣ်ဝဲဒၣ်နီၢ်ပျၢ်, နီၢ်ပျၢ်နုာ်ဝဲလၢအနၢ်သက့ၣ်ထံး, ဒီးဖဲန့ၣ်ပသ့ၣ်ညါဘၣ်လၢစီၤၡံစရၤန့ၣ် အဝဲသံဝဲဒၣ်လၢ ပိာ်မုၣ်တဂၤအံၤအစုပူၤလီၤန့ၣ် ပသ့ၣ်ညါဝဲဒၣ်လီၤ. ဖဲန့ၣ်အဆၢကတီၢ်န့ၣ် ပှၤအံၣ်စရ့လးဖိသ့ၣ်တဖၣ် စီၤဘၤရးအသုးမုၢ်သံဘိသ့ၣ်တဖၣ်ဟဲဝဲဒၣ်, ဟဲဝဲဒၣ်တဘျီဃီန့ၣ် ထံၣ်ဝဲဒၣ်လၢ စီၤၡံစရၤန့ၣ် သံဝဲဒၣ်လၢပိာ်မုၣ်တဂၤအံၤအစုပူၤန့ၣ်လီၤ. အဃိဒီး ဝံမုၣ်နီၢ်ဒဘိရၤအတၢ်ကတိၤန့ၣ် ပထံၣ်ဘၣ်လၢ လၢထီၣ်ပှဲၤထီၣ်ဝဲဒၣ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် နီၢ်ဒဘိရၤန့ၣ် အဝဲမၤဝဲဒၣ် တၢ်သူၣ်ဝံၣ်သးဆၢ မၤဝဲဒၣ်တၢ်မၤနၢၤ ဘၣ်ဃးဒီးကစၢ်ယွၤဟ့ၣ်တၢ်မၤနၢၤအဆၢကတီၢ်န့ၣ် အဝဲန့ၣ် ပာ်ဖျါထီၣ်က့ၤဝဲဒၣ် တၢ်လၤတၢ်ကပီၤ ဘၣ်ဃးဒီး တၢ်မၤသံသုးခိၣ်စီၤၡံစရၤန့ၣ် တအိၣ်ဝဲဒၣ်လၢစီၤဘၤရးအစုပူၤဘၣ်. မ့မ့ၢ်တခီန့ၣ် တၢ်မၤသံ ကီၢ်ကနၤသုးခိၣ်စီၤၡံစရၤန့ၣ် အိၣ်ဝဲဒၣ်လၢပိာ်မုၣ်တဂၤအံၤအစုပူၤလီၤန့ၣ် ပထံၣ်ဘၣ်လီၤ. အဃိဒီး ဝံမုၣ်နီၢ်ဒဘိရၤန့ၣ် မ့ၢ်ဝဲဒၣ်ဝံပိာ်မုၣ်နီၢ်နီၢ်, မ့ၢ်ဝံတဂၤလၢအနာ်ကစၢ်ယွၤလၢလၢပှဲၤပှဲၤန့ၣ်လီၤ. ပထံၣ်ဘၣ်လၢစီၤဘၤရးန့ၣ် ဝံပိာ်မုၣ်တဲအီၤ ကိးထီၣ်အီၤဒ်သိးအဝဲကလဲၤထီၣ်ဒုးဝဲဒၣ် ပှၤကနၤဧၣ်ဆၢကတီၢ်န့ၣ် ဖျါဒ်သိးလၢစီၤဘၤရးန့ၣ် အဝဲန့ၣ် တနာ်ဝဲဒၣ်ကစၢ်ယွၤဘၣ်, တသန့ၤအသးလၢကစၢ်ယွၤဘၣ်. မ့မ့ၢ်တခီန့ၣ် အဝဲသန့ၤထီၣ်သးလၢ ဝံမုၣ်နီၢ်ဒဘိရၤအအိၣ်, မ့မ့ၢ်တခီန့ၣ် အဝဲသန့ၤထီၣ်သးလၢပှၤကညီအအိၣ်န့ၣ်လီၤ. အန့ၣ်သတးတၢ်ဒုးတဘျီညါအံၤန့ၣ် အဝဲနၢၤဘၣ်ဆၣ်သနာ်က့န့ၣ် အလၤအကပီၤန့ၣ်တအိၣ်ဒီးအီၤဘၣ်. မ့မ့ၢ်တခီန့ၣ် ကစၢ်ယွၤဒုးဟ့ၣ်လၤကပီၤက့ၤဆူပိာ်မုၣ်နီၢ်ယံၤလးအအိၣ်န့ၣ် ပထံၣ်ဘၣ်န့ၣ်လီၤ. အနီၢ်သးတၢ်ဒိဝဲအံၤန့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါပှၤဒ်လဲၣ်နီၤ. ပဝဲသ့ၣ်တဖၣ်န့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ် ကအိၣ်ဝဲဒၣ်တဂၤတမံၤတဂၤတမံၤလီၤ. တၢ်ကီတၢ်ခဲသ့ၣ်တဖၣ်ကဘၣ်ပှၤလီၤ. အနီၢ်သးပဝဲသ့ၣ်တဖၣ်လၢတၢ်ကီတၢ်ခဲနီၤ တၢ်ကွၢ်ဆၢၣ်မဲာ်အပူၤန့ၣ် ပဝဲသ့ၣ်တဖၣ်န့ၣ် ပကဘၣ်သန့ၤပသးဒၣ်လၢကစၢ်ယွၤလီၤ. ပမ့ၢ်သန့ၤသးလၢကစၢ်ယွၤဒီးန့ၣ် ပမ့ၢ်သန့ၤသးလၢပှၤကညီဒီး ပမ့ၢ်မၤနၢၤတၢ်ဘၣ်ဆၣ်သနာ်က့န့ၣ် ပလၤပကပီၤန့ၣ်တအိၣ်ဘၣ်. ဘၣ်ဆၣ်သနာ်က့န့ၣ် ပမ့ၢ်သန့ၤသးလၢကစၢ်ယွၤ, ဒီးပမ့ၢ်ပာ်ဂံၢ်ပာ်ဘါတၢ်လၢကစၢ်ယွၤ, ဒီးကစၢ်ယွၤမ့ၢ်အိၣ်ဒီးပှၤန့ၣ် ပဝဲသ့ၣ်တဖၣ်န့ၣ် ကစၢ်ယွၤန့ၣ် ကမၤလၤကပီၤပှၤလီၤ. အဃိသတးဒီး ဟါဒီကတီၢ်နၢ်ခဲအံၤ အဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သးလၢ တၢ်ကီတၢ်ခဲနီၤ တၢ်တဘၣ်လီၢ်ဘၣ်စးမ့ၢ်အိၣ်ဘၣ်ဆၣ်သနာ်က့ ပကဟံးန့ၢ် တၢ်မၤလိလၢစီၤဘၤရအိၣ်န့ၣ်လီၤ. အဝဲန့ၣ်ကစၢ်ယွၤန့ၣ် အဲၣ်ဒိးဆိၣ်ဂ့ၤအီၤ, ကစၢ်ယွၤန့ၣ်အဲၣ်ဒိးအိၣ်ဒီးအီၤလၢကဘၣ်လဲၤထီၣ်ဒုးဝဲဒၣ် စီၤၡံစရၤအဆၢကတီၢ်န့ၣ် အဝဲန့ၣ်တပာ်ဂံၢ်ပာ်ဘါကစၢ်ယွၤဘၣ်. မ့မ့ၢ်တခီ အဝဲတဲဝဲဒၣ်နီၢ်ဒဘိရၤလၢ နမ့ၢ်လဲၤပိာ်သးခံမး သးကလဲၤလီၤ, နမ့ၢ်တလဲၤန့ၣ် သးတလဲၤဘၣ်. အဃိသတးန့ၣ် ဟ့ၣ်ပှၤတၢ်မၤလိလၢ ပဝဲသ့ၣ်တဖၣ်န့ၣ် လၢတၢ်ကီတၢ်ခဲအပူၤန့ၣ် ပကမုၢ်လၢ်တၢ်လၢကစၢ်, ဒီးပကပာ်ဂံၢ်ပာ်ဘါကစၢ်, ဒီးကစၢ်ယွၤန့ၣ် ကဒုးမၤလၤကပီၤပှၤ, ဒီးကစၢ်ယွၤန့ၣ် ကမၤလၤကပီၤပှၤလၢပတၢ်အိၣ်မူခါဆူညါပတၢ်လဲၤကျဲန့ၣ်လီၤ. ဒီးပမ့ၢ်ဟံးန့ၢ်သကိးသးတၢ်ဂံၢ်တၢ်ဘါအသီတခါန့ၣ် 2 မိၤၡ့အဆၢဒိၣ် 16 န့ၣ် ပကထံၣ်ဘၣ်လၢ တၢ်လၢကစၢ်ယွၤန့ၣ် အဝဲမၤကွၢ်ပှၤနီၤ ခီဖျိတၢ်ကီတၢ်ခဲသ့ၣ်တဖၣ်နီၤ. ဘၣ်ဘျီဘျီန့ၣ် ကစၢ်ယွၤန့ၣ် အဝဲမၤကွၢ်ပှၤလၢတၢ်ကီတၢ်ခဲသ့ၣ်တဖၣ်န့ၣ်လီၤ. ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲ ဒ်သိးအဝဲသ့ၣ်တဖၣ်ကတုၤဘၣ်လၢ ကီၢ်ကနၤဧၣ်နီၤ ကီၢ်တၢ်စံးပာ်အဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် ဘၣ်လဲၤခီဖျိဝဲဒၣ်တၢ်ကီတၢ်ခဲ ပှၤအံၣ်စရ့လးဖိသ့ၣ်တဖၣ်န့ၣ် ဟးထီၣ်ဝဲဒၣ်လၢကီၢ်အဲၤကူပတူးဝံၤ ခံလါဘျဲၣ်ဝံၤအလီၢ်ခံန့ၣ် အဝဲသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲ ခီဖျိတၢ်အီၣ်တၢ်အီ ခီဖျိတၢ်အီၣ်တၢ်အီသး အဝဲသ့ၣ်တဖၣ်န့ၣ် ကဒူးကဒ့ၣ်တၢ်လၢစီၤမိၤၡ့ ဒီးစီၤအၤဟရိၣ်အအိၣ် ပမ့ၢ်အိၣ်လၢကီၢ်အဲၤကူပတူးန့ၣ် ပအိၣ်ဘၣ်ဒ်လဲၣ်, ပမ့ၢ်သံဒီးပတၢ်သွၣ်ခိၣ်ကအိၣ်, ခဲအံၤပမ့ၢ်သံဒီးမးန့ၣ် အဝဲကအုကစွါလၢစီၤမိၤၡ့အိၣ်, ဘၣ်ဆၣ်အဝဲသ့ၣ်တဖၣ်အတၢ်ကီတၢ်ခဲန့ၣ် ကစၢ်ယွၤန့ၣ် မၤစၢၤဒ်လဲၣ်ဆိုတော့ အဝဲန့ၣ်ကစၢ်ယွၤကတဲာ်ကတီၤန့ၣ် အဝဲသ့ၣ်တဖၣ် ခီဖျိကိၣ်ဟဲလၢမူခိၣ်လၢမုၢ်ဂီၤအကတီၢ်န့ၣ်လီၤ. ကိၣ်အံၤန့ၣ် ပသ့ၣ်ညါလီၤ ပှၤအံၣ်စရ့လးဖိသ့ၣ်တဖၣ်န့ၣ် ကိးဝဲဒၣ်လၢကိၣ်မၤနၤ, ပှၤအံၣ်စရ့လးဖိသ့ၣ်တဖၣ်န့ၣ် အီၣ်ဝဲဒၣ်ကိၣ်မၤနၤန့ၣ် အနံၣ် 40, အနံၣ် 40 အတီၢ်ပူၤ တုၤလၢ အဝဲသ့ၣ်တဖၣ်ကလဲၤတုၤလၢကီၢ်ကနၤဧၣ်အဃၢၤန့ၣ်လီၤ. အဃိသတးပမ့ၢ်ဘၣ်ကွၢ်က့ၤန့ၣ် ပဝဲသ့ၣ်တဖၣ်န့ၣ် ပတၢ်အိၣ်မူပူၤန့ၣ် ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, ခဲအံၤပထံလီၢ်ကီၢ်ပူၤန့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလီၤ. ခီဖျိလၢတၢ်ဖံးတၢ်မၤတလဲၤသးဘၣ်လီၢ်ဘၣ်စးဘၣ်, တၢ်ပှ့ၤကလံၤသ့ၣ်တဖၣ်ဒိၣ်ဝဲဒၣ်, တနံၤဘၣ်တနံၤပကအုကစွါလၢ အိ တၢ်ဖံးတၢ်မၤစံးတပျၢ် တၢ်ပှ့ၤကလံၤသ့ၣ်တဖၣ်ဒိၣ်ဝဲဒၣ်, ဘၣ်ဆၣ်သနာ်က့န့ၣ် ပတၢ်ကီတၢ်ခဲသ့ၣ်တဖၣ်န့ၣ် ကစၢ်ယွၤကတဲာ်ကတီၤလီၤ. တနံၤဘၣ်တနံၤ တသီဘၣ်တသီန့ၣ် ပကအုကစွါထဲလဲၣ်ထဲလဲၣ်ဘၣ်ဆၣ်, ပအိၣ်လၢတၢ်ကိၢ်တၢ်ဂီၤထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် တနံၤဘၣ်တနံၤန့ၣ် အဝဲလူၤအီၣ်ပှၤ, ပအိၣ်ဘၣ်ဂ့ၤဘၣ် ပအီၣ်ဘၣ်ဂ့ၤဂ့ၤဘၣ်ဘၣ်, ဒီးပမ့ၢ်ကွၢ်န့ၣ် ပှၤလၢအကျိၣ်အိၣ်စ့အိၣ်သ့ၣ်တဖၣ်စ့ၢ်ကီးအီၣ်ဘၣ်မံၤလီၤ. ပဝဲလၢ ပှၤကျိၣ်တအိၣ်စ့တအိၣ်သ့ၣ်တဖၣ်စ့ၢ်ကီးအီၣ်ဘၣ်မံၤလီၤ. ပှၤလၢဃ့ၢ်မှံဟးဖျိး ပှၤသူၣ်လီၢ်သူၣ်ကျဲသ့ၣ်တဖၣ်စ့ၢ်ကီးအီၣ်ဘၣ်မံၤလီၤ. အန့ၣ်ပသ့ၣ်ညါလၢတၢ်ကီတၢ်ခဲအပူၤဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ် အဝဲကတဲာ်ကတီၤတၢ်လၢပဂီၢ်လီၤ. အဃိသတးပသ့ၣ်ညါလၢကစၢ်ယွၤအဘျုးအဖှိၣ်န့ၣ် တလီၤစှၤလၢပဂီၢ်နီတဘျီဘၣ်န့ၣ်လီၤ. ခံခါတခါန့ၣ် ကစၢ်ယွၤန့ၣ် အဝဲမၤကွၢ်ပှၤ ခီဖျိတနံၤဘၣ်တနံၤ ပတၢ်အိၣ်မူန့ၣ်လီၤ. ပမ့ၢ်ကွၢ် 2 မိၤၡ့အဆၢဒိၣ် 16:4 န့ၣ် ယွၤစံးဘၣ်စီၤမိၤၡ့နီၤ, ကွၢ်ကွၢ်, ယကဒုးဟဲဆူကိၣ်လၢမူခိၣ်လၢသုဂီၢ်, ပှၤဂီၢ်မုၢ်ကလဲၤလၢယတၢ်သိၣ်တၢ်သီအပူၤတလဲၤဘၣ်န့ၣ် ဒ်သိးယကမၤကွၢ်အီၤန့ၣ်လီၤ. ပကထံၣ်ဘၣ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် ကစၢ်ယွၤတဲအီၤကိၣ်န့ၣ် ကဟဲလီၤလၢမူခိၣ်န့ၣ် တသီဘၣ်တသီလီၤ, ဘၣ်ထွဲလၢဂီၤ, ဒီးအဝဲသ့ၣ်တဖၣ်တဘၣ်ထွဲခံသီအဂီၢ်ဘၣ်. ဘၣ်ထွဲဝဲဒၣ်တနံၤန့ၣ် လၢအဝဲသ့ၣ်တဖၣ်အီၣ်နၤအံၤသလးဝဲ, တနံၤညါအံၤဒုးယအီၣ်န့ၢ်ထဲအံၤလီၤ ဆို ကဘၣ်ထွဲဝဲဒၣ်အဂီၢ်ထဲလီၤ. ဘၣ်ခဲမုၢ်ဆ့ၣ်အဂီၢ်န့ၣ် ကစၢ်ယွၤန့ၣ် အတၢ်ကတဲာ်ကတီၤန့ၣ် ကဟဲလၢအဆၢကတီၢ်အဆၢကတီၢ်ဒၣ်ဝဲ, ဘၣ်ဆၣ်လၢဃုသီအနံၤန့ၣ် နံၣ်သီတသီန့ၣ်မ့ၢ်ဝဲဒၣ်ကစၢ်အိၣ်ဘှံးနံၤအဃိန့ၣ် အဝဲသ့ၣ်တဖၣ်မ့ၢ်တုၤလၢမုၢ်ဃုနံၤန့ၣ် ဃုသီအနံၤန့ၣ် ကဘၣ်ထွဲဝဲဒၣ်ခံသီစ့ၢ်. ဒီးကစၢ်ယွၤတဲအီၤလၢ ယကမၤကွၢ်ပှၤအဝဲသ့ၣ်တဖၣ် လၢအဝဲသ့ၣ်တဖၣ်ကလဲၤလၢယတၢ်သိၣ်တၢ်သီဧါတလဲၤဧါန့ၣ် ပထံၣ်ဘၣ်လီၤ. ပထံၣ်ဘၣ်လၢပှၤအဝဲသ့ၣ်တဖၣ်န့ၣ် ထၢဝဲဒၣ်ခံသီဂီၤ, ကစၢ်ယွၤတဲလၢ သုဘၣ်ထၢလၢတသီဂီၤန့ၣ် အဝဲသ့ၣ်တဖၣ်ထၢဝဲဒၣ်ခံသီဂီၤ. ပထံၣ်ဘၣ်လၢအဝဲသ့ၣ်တဖၣ်ထၢဖှိၣ်ဝဲသး ထၢဝဲဒၣ်လၢခံသီအဂီၤဝဲသးန့ၣ် ဂီၤခီန့ၣ်ပထံၣ်ဘၣ်လၢကိၣ်သ့ၣ်တဖၣ်န့ၣ် နၢအုၣ်လၢာ်သ့ၣ်တဖၣ်ထီၣ်ဝဲဒၣ်န့ၣ်လီၤ. အသးပကွၢ်အဝဲသ့ၣ်တဖၣ်န့ၣ် တဒိကနၣ်ဝဲဒၣ်ကစၢ်ယွၤအကလုၢ်ဘၣ်. ကစၢ်ယွၤတဲအီၤလၢသုဘၣ်ထၢတသီန့ၣ် အဝဲသ့ၣ်တဖၣ်ထၢဝဲဒၣ်ခံသီန့ၣ်လီၤ. အလီၤသးပတၢ်အိၣ်မူန့ၣ် တဘျီတခီၣ်ပကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲန့ၣ် ပကဘၣ်သမံသမိးလီၤပသး, မ့ၢ်လၢပဝဲနၤယၤသ့ၣ်တဖၣ် ပတဒိကနၣ်ကစၢ်ယွၤအကလုၢ်အဃိ ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဧါ. ဒ်သိးပှၤအံၣ်စရ့လးဖိသ့ၣ်တဖၣ်န့ၣ် တဒိကနၣ်ကစၢ်ယွၤအကလုၢ်, တမၤထွဲဒ်ကစၢ်ယွၤအတၢ်မၤလိာ်ဘၣ်အသးန့ၣ် အဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ. အလီၤသးပဝဲသ့ၣ်တဖၣ်န့ၣ် ခီဖျိပတဒိကနၣ်ကစၢ်ယွၤအကလုၢ်အသး ပဘၣ်ကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲဧါ. ဒ်န့ၣ်အသိးလီၤ, ပတၢ်စူၢ်တၢ်နာ်ကဒံကဒါအဃိ ပထံၣ်ဘၣ်တၢ်ကီတၢ်ခဲဧါ. အန့ၣ်အသးန့ၣ် ပဝဲသ့ၣ်တဖၣ်န့ၣ် ပကဘၣ်သမံသမိးလီၤပသး, ဒီးပဝဲသ့ၣ်တဖၣ် ပကဘၣ်အိၣ်မူလၢကစၢ်ယွၤအတၢ်ဆိၣ်ဂ့ၤတနံၤဘၣ်တနံၤ, ဒီးပကအိၣ်မူလဲၤခီဖျိသကိးန့ၣ် မ့ၢ်ဝဲဒၣ်ဟးထီၣ်ကတီၢ်နၢ်ခဲအံၤ တၢ်ဟ့ၣ်ဂံၢ်ဘါတစဲးတက့ၢ်န့ၣ်လီၤ. ကစၢ်ယွၤကဆိၣ်ဂ့ၤဒၣ်ဝဲကလုၢ်ကထါ, ဒီးကဆိၣ်ဂ့ၤဒၣ်ပဝဲပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. ပစံးဘျုးဘၣ်ပသရၣ်မုၣ်ဖီစ့ဒိၣ်မးန့ၣ်လီၤ. ဟ့ၣ်ပှၤတၢ်ကစီၣ်လၢအမုာ်အဃိသတးန့ၣ်လီၤ. ခဲအံၤပကနၢ်ဟူဘၣ်ခွါယဲၢ်လၢကရူၢ်သၢဖိသ့ၣ်တဖၣ်. ခဲအံၤ ပကနၢ်ဟူဘၣ်တၢ်ဘိးဘၣ်သ့ၣ်ညါလၢသရၣ်ဒိၣ် ဝံၤဒီးတၢ်ထုကဖၣ်အဂ့ၢ် မ့ၢ်ဝံၤဒီးတၢ်ထုကဖၣ်အလၢအပှဲၤလၢပသရၣ်မုၣ်ဟဲပံၣ်ဖီ တၢ်ဘျုးဒိၣ်နီၢ်မးန့ၣ်လီၤ. ဆိန့ၣ်သးခုဒီးကစံးဘျုးဘၣ် ကစၢ်သးဘိယွၤဒိၣ်နီၢ်မး လၢပဒိးန့ၢ်ဘၣ်တၢ်ခွဲးတၢ်ယာ်ဂ့ၤဘၣ်လၢလၢပှဲၤပှဲၤ လၢပကအိၣ်ဘၣ်လၢအဂၢၢ်ပူၤ ဒီးတကးဒံးဘၣ် ပကရ့လိာ်မုာ်လိာ်ဘၣ်ပသးဒီးအီၤလၢတၢ်သဘျ့အဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ဒီးနံၤန့ၣ်အသိးလီၤ မုၢ်ဟါနၣ်ရံၣ် ပစံးဘျုးဘၣ်စ့ၢ်ကီး ပဒီပုၢ်ဝဲၢ်ကရူၢ်သၢဖိသ့ၣ်တဖၣ် လၢတီခိၣ်ရိၣ်မဲပှၤ ဒီးဆှၢပှၤလၢ ကစၢ်သးဘိယွၤအခီၣ်ထံးမဲာ်ညါအဃိ ပစံးဘျုးဘၣ်အဝဲမ့ၢ်သ့ၣ်ဒိၣ်နီၢ်မးန့ၣ်လီၤ. ဒီးနွံလၢကဟဲဆၢကတီၢ်ဒ်သိးအံၤန့ၣ် ပှၤလၢကဘၣ်ဟံးန့ၢ်ဝဲ တၢ်ဆၢကတီၢ်န့ၣ် မ့ၢ်ဝဲဒၣ်ပဒီပုၢ်ဝဲၢ်ကရူၢ်လွံၢ်ဖိသ့ၣ်တဖၣ်န့ၣ်လီၤ. မ့ၢ်ဝဲဒၣ်ပဒီပုၢ်ဝဲၢ်ကရူၢ်လွံၢ်ဖိသ့ၣ်တဖၣ်န့ၣ်လီၤ. ဒီးမုၢ်တနံၤန့ၣ် ပအိၣ်ဒီးတဲာ်နံၤတၢ်ထုကဖၣ် ဒီးပဝဲလၢ ပဘၣ်နုာ်လီၤသကိးသ့ၣ်တဖၣ်န့ၣ် ပကပာ်သူၣ်ပာ်သး ဒီးပကနုာ်လီၤအီၤ ဘၣ်ဆၢဘၣ်ကတီၢ်န့ၣ် ပကဒုးသ့ၣ်နီၣ်ထီၣ်လိာ်သကိးပသးစ့ၢ်ကီးန့ၣ်တက့ၢ်. ဒီးနွံလၢကဟဲလၢပကဘၣ်ဖးသကိးကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ် 3 မိၤၡ့ အဆၢဒိၣ် 19 အဆၢဒိၣ် 20 ဒီး 21 န့ၣ်လီၤ. 3 မိၤၡ့ အဆၢဒိၣ် 19 အဆၢဒိၣ် 20 ဒီး 21 န့ၣ်လီၤ. ဒီးတနွံညါအံၤ ပခိၣ်ပနၢ်ပာ်လီၤန့ၢ်ပှၤ တၢ်ထုကဖၣ်အဂ့ၢ်န့ၣ် မ့ၢ်ဝဲဒၣ် တၢ်ထုကဖၣ်လၢ KKBC ပိာ်မုၣ်ကရၢတဖၣ်အဂီၢ်, တၢ်ထုကဖၣ်လၢ KKBC ပိာ်မုၣ်ကရၢတဖၣ်အဂီၢ် လါ February 3 နွံတနွံ မ့ၢ်ဝဲဒၣ် KKBC ပိာ်မုၣ်ကရၢအမုၢ်နံၤ, ဒီးပကသ့ၣ်နီၣ်ထုကဖၣ်လၢပိာ်မုၣ်ကရၢခိၣ်နၢ်, ပိာ်မုၣ်ကရၢဖိလၢဘၣ်ထွဲဒီး KKBC တဖၣ်အဂီၢ်, ခံ, ကညီပိာ်မုၣ်ပိာ်မၢၤကိးဂၤဒဲး လၢအအိၣ်လီၤပြံလီၤပြါတဖၣ် ဖဲတုၤအိၣ်အလီၢ် ကမ့ၢ်ပှၤလၢအလီၣ်ဖျါထီၣ်ကစၢ်ယွၤအလၤကပီၤ ဒီးတၢ်လုၢ်အီၣ်သးသမူ တၢ်မၤ ကဘၣ်ဘျုးဘၣ်ဆိၣ်ဂ့ၤလၢတၢ်အိၣ်မူ, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢတၢ်အိၣ်မူ, တၢ်အိၣ်တၢ်ဆိးအပူၤအဂီၢ်, ဒီးသၢန့ၣ် ပိာ်မုၣ်ကရၢဖိကိးဂၤဒဲး အတၢ်ဖံးသကိးမၤသကိး ကဟဲစိာ်န့ၢ်အဝဲသ့ၣ်တၢ်ဃူတၢ်ဖိး တၢ်မၤနၢၤ တၢ်စိတၢ်ကမီၤအဂီၢ်န့ၣ်လီၤ. ဒီးဒ်န့ၣ်အသိးန့ၣ်လီၤ, ပလိၣ်ဘၣ်စ့ၢ်ကီး တၢ်ထုကဖၣ်လၢပဝဲပိာ်မုၣ်ပိာ်မၢၤသ့ၣ်တဖၣ်, ပကမ့ၢ်နီၢ်နီၢ်ကစၢ်ဖိမုၣ်ဖိမၢၤသ့ၣ်တဖၣ်လၢဂံၢ်ဆူၣ်ဘါဆူၣ် လၢကစၢ်သးဘိယွၤအပူၤ, ဒီးပကမ့ၢ်နီၢ်နီၢ်ကစၢ်ဖိမုၣ်ဖိမၢၤသ့ၣ်တဖၣ်လၢ မုၢ်လၢ်တၢ်လၢကစၢ်သးဘိယွၤအအိၣ်အဂီၢ်န့ၣ် ပလိၣ်ဘၣ်စ့ၢ်ကီးတၢ်ထုကဖၣ်န့ၣ်လီၤ. ဒီးဒ်န့ၣ်အသိး အသီ 40 တၢ်ဘူၣ်တၢ်ဘါအသိးန့ၣ် ခဲမုၢ်ဆ့ၣ်ဟါခီန့ၣ် ကအိၣ်ဝဲဒၣ်လၢ ကျဲးစၢးကရၢစုပူၤ, ဒီး 19 သီမုၢ်တနံၤ ဟါခီ 4 နၣ်ရံၣ်န့ၣ် ကအိၣ်ဝဲဒၣ်လၢ ပသရၣ်မုၣ်မူဒါ ဒီးဟံၣ်ဖိဃီဖိဒူၣ်ဖိထၢဖိစုပူၤ, ဒီးမုၢ်ခံနံၤ အသီ 20 န့ၣ် ကအိၣ်ဝဲဒၣ်လၢပသရၣ်မုၣ်ဆၢစ့ ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်စုပူၤ, ဒီး မုၢ်သၢနံၤ 21 သီ အိၣ်ဝဲဒၣ်လၢပသရၣ်မုၣ်အဲၣ်ဒူၣ် ဒီးဟံၣ်ဖိဃီဖိဒူၣ်ဖိထၢဖိစုပူၤ, ဒီးမုၢ်လွံၢ်နံၤန့ၣ် 22 သီ မ့ၢ်ဝဲဒၣ်တၢ်မၤလိကစၢ်သးဘိယွၤအကလုၢ်ကထါအဃိ အိၣ်ဝဲဒၣ်လီၤလၢပသရၣ်ဒိၣ်အစုပူၤလီၤ. ဒီးမ့မ့ၢ်မုၢ်ယဲၢ်နံၤ 23 သီန့ၣ် မ့ၢ်ဝဲဒၣ် ပသရၣ်မုၣ်ဖီလီၤအဲၣ် ဒီးပဒ့မုၣ်ဝါစ့ထံ ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အစုပူၤ, ဒီးမ့မ့ၢ်မုၢ်ဃုနံၤန့ၣ် အိၣ်ဝဲဒၣ်လၢပိာ်မုၣ်ကရၢစုပူၤ, ဒီးအိၣ်ဘှံးနံၤန့ၣ် အိၣ်ဝဲဒၣ်လၢကျဲးစၢးကရၢစုပူၤန့ၣ်လီၤ. တၢ်ဘျုး ဟါလၢအဂ့ၤကိးဂၤဒဲးလီၤ. ပဃ့ကညးဘၣ်ပဒီပုၢ်ဝဲၢ်လၢဘူၣ်သကိးဘါသကိးအသီ 40 တၢ်ဘါလၢ line ဖီခိၣ်သ့ၣ်တဖၣ်, ခီဖျိလၢပိာ်မုၣ်ကရၢပတလုၢ်ဝဲဒၣ်ဘျီ ပသးပ့ၤနီၣ်ပသး ပဃ့ဝံသးစူၤဘၣ်သုကိးဂၤဒဲး လၢသုဘၣ်ခီတၢ်ဖးယံာ်ကံမးအဃိန့ၣ်လီၤ. ဒီးပစံးဘျုးကစၢ်ယွၤဒိၣ်မး ပထံၣ်ဘၣ်တဟါညါအံၤ မိတ်ဆွေဟောင်း သူငယ်ချင်းဟောင်း မၤမုာ်လွဲၢ် ဖးယံာ်ကံလံ ပတထံၣ်ဘၣ်လၢဖံ ဒီးပထံၣ်ဘၣ်စ့ၢ်ကီး သရၣ်မုၣ်တဝါသီခိၣ်ရိၣ်မဲဒီးဖိဆံးသ့ၣ်တဖၣ် လၢတဟါညါအံၤ တၢ်သးဝံၣ်စံးထီၣ်ပတြၢၤကစၢ်ယွၤ ဒီးပသးခုဒိၣ်မးလၢပအိၣ်ဒီး ယွၤအပှၤမၤသကိးတၢ်လၢကစၢ်ယွၤပာ်လီၤပှၤ လၢပကမၤသကိးတၢ်လီၤ. ခဲမုၢ်ဆ့ၣ်တနံၤန့ၣ် ဂီၤခီ Don Prairie အိၣ်လၢလၢၢ်ဒိၣ်ခရံာ်တၢ်အိၣ်ဖှိၣ်စုပူၤလီၤ. ဒီးယကွၢ်အခံ ယဆိကမိၣ်တၢ်လၢ မိၢ်ဟ့ကါဒု နဘၣ်ခွဲးခွါဒၣ်မၤမၤလီၤ. မ့တမ့ၢ် အသံးလီၤဒၣ်မၤမၤလီၤ. ယဆိကမိၣ် ပှၤကဟဲဘါမစါယွၤလၢပှၤအသံးစံးဖိတၢ်ဖိ တဂၤဂၤဘၣ်ဒိထီၣ်က့ၤမိၢ်တစဲးကွၢ် ဒီပြဲဝဲစှၤလီၤဖးဒိၣ်လံ. အဃိန့ၣ် ဒီပြဲ လဲၤဒိးခရံာ်တၢ်အိၣ်ဖှိၣ်ကတီၢ်ကရူၢ်မဲ ဒီး ဂီၤခီ 7 နၣ်ရံၣ်တၢ်ဘါ လၢတၢ်အုၣ်သးအဆၢကတီၢ်န့ၣ်မ့ၢ်ဒၣ် ပဖံဒီ လၢမ့ၢ်ဒၣ် PMC ဝဲဒၣ် ကတၢ်အုၣ်သးတၢ်လဲၤခီဖျိ ဒီးမုၢ်ဆါခီတၢ်ဘါဒ်ပသ့ၣ်ညါအသိးလီၤ. ပအိၣ်ဒီး 24 ဂီၤတဂီၤ တီၤဘျီကၠိ အတၢ်ပျၢ်တၢ်ရဲၣ်တၢ်ကျဲၤအဃိန့ၣ် ပကွဲမုာ်ဘၣ်မိၢ်ပၢ်သရၣ်သမါ ဒီးဖိဆံးသ့ၣ်တဖၣ် မုၢ်ဆါခီပူၤစ့ၢ်ကီးဒီးတၢ်တူၢ်လိာ်စ့ၢ်ကီးန့ၣ်လီၤ. ဒီးသးပ့ၤနီၣ်တခါ ဂီၤတၢ်ဘါဝံၤန့ၣ် ပအိၣ်ဒီးကရူၢ်တၢ်ဘါ, ကရူၢ်တၢ်ဘါဒ်တမ့ၢ်ဘၣ် ပဝဲဒ်ပတပာ်လၢကရူၢ်တၢ်ဘါဘၣ်. ပပာ်ဒၣ်ဒူၣ်ဖိထၢဖိတၢ်ဘူၣ်တၢ်ဘါ ဂီၤခီတၢ်ဘါပအိၣ်ဒီး တီကလုာ်ထူ ဒူၣ်ဖိထၢဖိ တီကလုာ်ထူမိၢ်ဒူၣ်ဖိထၢဖိသ့ၣ်တဖၣ် တၢ်ရ့လိာ်မုာ်လိာ်တၢ်ဘူၣ်တၢ်ဘါန့ၣ်လီၤ. ဒီးဟါခီလီၤ စံးဒ်အိၣ်လၢ အသီ 40 အိၣ်လၢသးစၢ်သ့ၣ်တဖၣ်အစုပူၤန့ၣ်လီၤ. မ့မ့ၢ်ပၢ် တၢ်မၤလၢလံာ်စီဆှံဒ်န့ၣ် တနံၤညါအံၤ လီၤလီၤဆီဆီ ပကလဲၤမၤလိဝဲဒၣ်လၢညါအံၤထံကီၢ်မိၤၡ့ အဃိပကွဲမုာ်ဘၣ်ပၢ်သ့ၣ်တဖၣ်ကိးဂၤဒဲး, ပကမၤတၢ်စံးတၢ်ဘါဝံၤဒီးပကလဲၤဝဲဒၣ်န့ၣ်လီၤ. အဃိန့ၣ်မ့ၢ်တၢ်ဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. ပကသ့ၣ်နီၣ်ဘါထုကဖၣ်လီၤလီၤဆီဆီ, ပညါ green မ့ၢ်ဖီ, ယဆိကမိၣ် ပမ့ၢ်ကိးအမံၤဒံးပှၤလၢတသ့ၣ်ညါကိးပီ, အဝဲဒၣ်လၢမ့ၢ်ဒၣ်ပသရၣ်မုၣ်အဲၣ်ဖီထူမံၤပှၢ်ပိာ်မုၣ်, ယတဲညါဧၢ ယနၢ်ဟူနထူဘ့ၣ်မးတယံာ်ဘၣ်ဒံး, အခဲအံၤအဝဲဒၣ် တနံၤညါအံၤ ယထံၣ်လၢလဲၤလၢတၢ်ဆါဟံၣ် ယဟဲက့ၤထီၣ်န့ၣ်, ပှၤမံၤတဂၤအံၤတသ့ၣ်ညါဘၣ်ဆၣ် ယထံၣ်လၢအဖိခွါသုအမိၢ်ဘၣ်မနုၤ တဲမးသးကလံၤသးကဖၠးအီၤနီၤ, အဃိန့ၣ် ဘၣ်လဲၤထီၣ်ဝဲဒၣ် ဘၣ်လဲၤဒိဝဲဒၣ် ultrasound လၢက့ၤတုၤထီၣ်ဒံးထီၣ်လၢသးသံၣ်ခိၣ်လီၤ. အဃိပသ့ၣ်နီၣ်ဘါထုကဖၣ် ယတဲပကသ့ၣ်နီၣ်ဘါထုကဖၣ်, အဝဲဒၣ်အကလုၢ်ဃၢလီၤဖးဒိၣ်ညါတဘျီဝါဝါသၢသၢလဲၤလဲၤ ခဲန့ၣ် ပသ့ၣ်နီၣ်ဘါထုကဖၣ် သရၣ်မုၣ်အဲၣ်ဖီထူမံၤပှၢ်ပိာ်မုၣ်, အဝဲဒၣ်အဂီၢ်စ့ၢ်ကီး မ့မ့ၢ်မညါဂ့ၤလၢထူမိၢ်ဒီး အဝဲဒၣ်ဆ့ၣ်နီၤဘါသကိးတၢ်ဒီးပှၤကဲလံ အဃိန့ၣ် ပသးခုစံးဘျုးကစၢ်ဘျုးဖှိၣ်ဒိၣ်မး ဒီးပကသ့ၣ်နီၣ်ဒံးအီၤတၢ်ထုကဖၣ်, အတံၤဂ့ၤလၢထူပၢ်ဘၣ်ဒီးယုၢ်ဆံးအီၤဒီး ပသ့ၣ်နီၣ်ဘါထုကဖၣ်လၢအဂီၢ် သ့ၣ်နီၣ်ဘါထုကဖၣ် လီၤဆီဒၣ်တၢ်လၢပအိၣ်ဒီး ပမၤမုၢ်ဆံးအမံၤပှၢ်ပိာ်မုၣ်, အဝဲဒၣ်ဘၣ်ကွဲးဘၣ်ကါသးလၢမၠးသ့ၣ်စး အဝဲဒ်လဲၤတတုၤမၠးသ့ၣ်စးတဆါ ယလဲၤတဘၣ်လၢၤ ယသးပ့ၤနီၣ်အလီၢ်လံ. အဃိန့ၣ် ပသ့ၣ်နီၣ်ဘါထုကဖၣ် ယနာ်လၢအဝဲဒၣ်ဘၣ်ကွဲးဘၣ်ကါသးဝံၤဝဲဒၣ်ဂ့ၤဘၣ်လံ. သရၣ်မုၣ်သီဖီမိၢ်ဟဲက့ၤလီၤလံ, တမ့ၢ်လၢအိၣ်ဆူၣ်အဃိဟဲက့ၤလီၤဘၣ်, တသ့အိၣ်ဆူၣ်ဒံးဘၣ်, ဘၣ်ဆၣ်ဟဲက့ၤတုၤလၢထိၣ်လုၢ်ဝါကၠိလံ. အဃိပသ့ၣ်နီၣ်ဘါထုကဖၣ်စ့ၢ်ကီး လၢပှၤဘၣ်ဆူးဘၣ်ဆါသ့ၣ်တဖၣ်အံၤအဂီၢ်, ဒီးပဒီပုၢ်ဝဲၢ်လၢဘၣ်ဆူးဘၣ်ဆါလၢအဂုၤအဂၤသ့ၣ်တဖၣ် လၢပတသ့ၣ်ညါသ့ၣ်တဖၣ် ပဒီပုၢ်ဝဲၢ်သ့ၣ်တဖၣ်မ့ၢ်သ့ၣ်ညါဒီး ဘါထုကဖၣ်သကိးလၢတၢ်သးတဖျၢၣ်ဃီန့ၣ်တက့ၢ်. တဟါညါအံၤပသးခု လၢကစၢ်ယွၤကတဲာ်ကတီၤန့ၢ်ပှၤ, ကစၢ်ယွၤအကလုၢ်ကထါလၢလွံၢ်သီဟါတဟါညါအံၤ ခီဖျိလၢသရၣ်မုၣ်သ့ၣ်တဖၣ်, ဒီးတဟါညါအံၤပှၤမၤသကိးတၢ်သ့ၣ်တဖၣ်အဃိသးခု ဒီပုၢ်ဝဲၢ်သ့ၣ်တဖၣ်, ပကမၤလၤသပှၢ်သကိးကစၢ်ယွၤကိးမုၢ်ဟါဒဲး ယဆိကမိၣ်မံချံမံချံကသံကွၢ်က့ၤ အဃိ ကၠိဒိကၠိဒိမး ပက့ၤသံကွၢ်တဘျီဘျီ တၢတဟါန့ၣ်တၢ်မနုၤလဲၣ် ကစၢ်ခရံာ်ဃုထၢဝဲဒၣ် တၢ်နးတၢ်ဖှီၣ် ခံသီတသီလၢယဟ့ၣ်ခီဟ့ၣ်နီၤမ့ၢ်သုထီရကီစ့ၢ်ဘၣ်. ကစၢ်ခရံာ်လဲၤခီဖျိဝဲဒၣ် မ့ၢ်ကီးလံာ်တၢ်လ့ပစီဒ်တၢ်ကွဲးအသးအသိး, သၢထီသီသီမၤကလဲာ်ပသရၣ်ဟ့ၣ်သါန့ၣ် အအံၤတခါသုတိၢ်နီၣ်လၢမ့ၢ်ကီးလံာ်တခါ, ဆိုတော့ ကဲတဟါညါအံၤဒ်သိး ဖီစ့အဃိသတးန့ၣ် အသီ 40 လၢာ် ပှၤလၢပသံကွၢ်အီၤ မ့ၢ်ဘၣ်ဝဲဒၣ် အအံၤတခါဒ်ပအိၣ်ဒီး target န့ၣ်လီၤ. အသီ 40 လၢာ် အသီ 40 မ့ၢ်ပှဲၤ ပကသံကွၢ်က့ၤ, ပကဟ့ၣ်လီၤလံာ်ဖိ ပြဲပြဲပြဲဒ်ဒီး ပှၤလၢအစံးဆၢဘၣ်ဒီး စံးဆၢဒီး ပကဟ့ၣ်အီၤဆူတဘျီဃီလီၤမး. ဘၣ်မနုၤလဲၣ်ဆို မ့တမ့ၢ်ဒ်န့ၣ် ပဝဲသ့ၣ်တဖၣ် ဖဲဘါဝံၤက့ၤ ဘါဝံၤက့ၤ ဒ်သိးသ့ၣ်လၢအူလီၤတဲာ်ဝံၤဒီး ပှၤခွဲးအံၤလီၤအဆံးတပ့ၤနီၤ. အဃိန့ၣ် ဘါမၤန့ၢ် ဒီး ပဝဲသ့ၣ်တဖၣ် ပကတိၢ်နီၣ်စ့ၢ်ကီး တနံၤတနံၤကစၢ်ကတိၤတၢ်ဒီးပှၤ လၢတၢ်ဂ့ၢ်ခိၣ်တီလီၤ. တမ့ၢ်တၢ်စံၣ်တဲၤတဲလီၤဒီးလံာ်စီဆှံ အဂ့ၢ်ခိၣ်တီ, မ့ၢ်ဘၣ်အသီ 40 န့ၣ် တကးထူၣ်တၢ် အဃိပကပာ်သူၣ်ပာ်သး တမ့ၢ်ထဲဖဲဘါယွၤမၤဘၣ်, ပကမၤန့ၢ်စ့ၢ်ကီး တၢ်စံၣ်တဲၤတဲလီၤသ့ၣ်တဖၣ်လၢကစၢ်ကတိၤတၢ်ဒီးပှၤန့ၣ်တက့ၢ်. အအံၤမ့ၢ်တၢ်တခါလၢ တနံၤညါအံၤ ပသးအိၣ်မၤဂ့ၤထီၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မး သ့ၣ်နီၣ်ဘါထုကဖၣ်စ့ၢ်ကီးလၢ March တၢတနွံန့ၣ် ပဝဲဒၣ်ဒီးတၢ်အိၣ်ဖှိၣ်ပှဲၤထီၣ် 23 ဂီၤတဂီၤလံ. ကစၢ်ယွၤဆှၢပှၤ သ့ၣ်နီၣ်ဘါထုကဖၣ်စ့ၢ်ကီးလၢတၢ်ဂ့ၢ်တခါအံၤအဂီၢ်န့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ဃ့ဘါထုကဖၣ် လၢပှဲၤဒီးတၢ်အဲၣ်တၢ်သးကညီၤ စီဆှံသ့တၢ်လၢယွၤပကစၢ်အိၣ်လၢမူခိၣ်, ပစံးဘျုးဘၣ်ကစၢ်ဘျုးဖှိၣ်ဒိၣ်မး ယွၤစၢ်ဆိၣ်ဂ့ၤပှၤလၢပတၢ်အိၣ်မူပူၤ တၢ်အိၣ်မူတၢ်လဲၤခီဖျိတၢ်အလွဲၢ်သ့ၣ်တဖၣ်အိၣ်ကလုာ်ကလုာ်လၢပတၢ်လဲၤခီဖျိအပူၤလီၤ. ဘၣ်ဆၣ်ဒီးပၢ်ကစၢ်ယွၤဧၢ, နမ့ၢ်ကစၢ်လၢအဲၣ်ပှၤ, နမ့ၢ်ကစၢ်လၢမိၢ်ပှၢ်လၢအတၢ်အဲၣ်ပျံၤတဘိယူၢ်ဃီ, ပမ့ၢ်ဟီၣ်ခိၣ်ပဂံၢ်ဘါစၢ် ပမၤကမၣ်ဘၣ်နၤထီဘိထီဘိလီၤ. ဘၣ်ဆၣ်ဒီးနတလဲၤသဒၣ်ပှၤနီတဘျီဘၣ်. နမိၢ်ပှၢ်လၢနတၢ်အဲၣ်ပျံၤထီဘိအဃိသတးဒီး ပစံးဘျုးဘၣ်နဘျုးဖှိၣ်ဒိၣ်မး မ်နမံၤကဘၣ်တၢ်စံးထီၣ်ပတြၢၤစိၤစိၤဃၣ်ဃၣ်န့ၣ်တက့ၢ်. ပၢ်ယွၤဧၢ, ပစံးဘျုးဘၣ်နၤဒိၣ်မး ပဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢနဖိသ့ၣ်တဖၣ်အကျါ, ဒီးလၢမ့ၢ်ဝဲဒၣ်လီၤဆီဒၣ်တၢ်ပဝဲဆီၣ်တံၢ်သီခရံာ်တၢ်အိၣ်ဖှိၣ်တဖုအံၤ, တၢ်အိၣ်သးဒ်လဲၣ်ဒ်လဲၣ်ဘၣ်ဆၣ် ပဘၣ်ဆိၣ်ဂ့ၤဆိၣ်ဝါဒိၣ်မး လၢပဘူၣ်ထီၣ်ဘါထီၣ်ဘၣ်ကစၢ်, ပသုးဘူးဘၣ်ပသးဆူကစၢ်အိၣ်လၢ သရိာ်စီဆှံအပူၤမ့ၢ်ဂ့ၤ, လၢဟံၣ်လၢဃီမ့ၢ်ဂ့ၤ, လၢ live ဖီခိၣ်မ့ၢ်ဂ့ၤ, လၢ YouTube မ့ၢ် လၢ Zoom မ့ၢ်ဂ့ၤန့ၣ်န့ၣ်, ပဘူၣ်ထီၣ်ဘါထီၣ်ဘၣ်ဒ်ကစၢ်ယွၤ, ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်ဒ်အဃိသတးဒီး ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢမၤဘၣ်ပှၤလၢတၢ်ဂ့ၤန့ၣ်လီၤ. ပၢ်ယွၤအိၣ်လၢမူခိၣ်, ကိးမုၢ်ဟါဒဲး ပစးထီၣ်အိၣ်ဒီး လံာ်တၢ်တၢ်ဘါ အဆၢကတီၢ်တသီဘၣ်တသီ ယွၤပကစၢ်အိၣ်ဒီးပှၤ တုၤထီၣ်လၢဆၢကတီၢ်နၣ်ရံၣ်ခဲအံၤ တမုၢ်နံၤအံၤစ့ၢ်ကီး ကစၢ်ယွၤအိၣ်စ့ၢ်ကီးဒီးပှၤလၢပတၢ်ဘူၣ်တၢ်ဘါ ပမၤလိဘၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အံၤ ကစိာ်မူစိာ်ဂဲၤလၢပတၢ်အိၣ်မူပူၤဒီး ပကမ့ၢ်ဖိသ့ၣ်တဖၣ်လၢ သုးဘူးပသးလၢကစၢ်ယွၤအိၣ်ထီဘိတထံၣ်ဃီ, မုၢ်လၢ်တၢ်လၢကစၢ်ယွၤအိၣ်တထံၣ်ဃီ, ကွဲကစၢ်ယွၤကလဲၤဃုာ်တၢ်ဒီးပှၤလၢပအိၣ်တထံၣ်ဃီန့ၣ် ဝံသးစူၤသိၣ်လိနဲၣ်ယပှၤန့ၣ်တက့ၢ်. ပၢ်ယွၤအိၣ်လၢမူခိၣ်ဧၢ, ယမ့ၢ်ဖိဂံၢ်စၢ်ဘါစၢ်လီၤ, တလၢတပှဲၤဘၣ်. ဒ်နတူၢ်လိာ်ပှၤတၢ်ဒဲးဘးဖိအသိး တူၢ်လိာ်ယၤပှၤတၢ်ဒဲးဘးဖိအံၤ အတၢ်ဃ့သကွံာ်ကညးလၢကသီၣ်ထီၣ်ဆၢကတီၢ်နၣ်ရံၣ်အံၤန့ၣ်တက့ၢ်. ယွၤပကစၢ်ဧၢ, ပအိၣ်မုာ်အိၣ်ခုၣ်အီၣ်ကုၢ်အီပှဲၤ ပသ့ၣ်နီၣ်ဘၣ်ပဒီပုၢ်ဝဲၢ်တနီၤလၢဘၣ်ဟးဃ့ၢ်မှံဟးဖျိးဘၣ်ကီဘၣ်ခဲ လၢကျိသၣ်မျိာ်သၣ်အကျါ ဟံၣ်တအိၣ်ဃီတအိၣ်လၢသ့ၣ်ခီၣ်ထံးဝၣ်ခီၣ်ထံးသ့ၣ်တဖၣ်အိၣ်အါမး. ပၢ်ယွၤဧၢ, နစုတဖုလၢအဂီၢ်ဘၣ်န့ၣ် ပသ့ၣ်ညါလီၤအဃိသတးဒီး နကဟူဘ့ၣ်ကယာ်ဘၢအီၤလၢ နဒ့ဆ့အဖီလာ် နကလဲၤဃုာ်တၢ်ဒီးအီၤဒီး ကမ့ၢ်ပှၤသ့ၣ်တဖၣ်လၢကွၢ်ထီၣ်တၢ်ဆူကစၢ်အိၣ် မုၢ်လၢ်တၢ်လၢကစၢ်အိၣ် တၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ် ယွၤကစၢ်ကဒီသဒၢကွံာ်န့ၢ်အီၤဒီးအဝဲသ့ၣ်တဖၣ် ကသ့ၣ်ညါလၢယွၤအိၣ်ဒီးအီၤ ကကွၢ်ထီၣ်တၢ်ဆူကစၢ်အိၣ်ဒီး ယွၤကစၢ်ကလဲၤဃုာ်တၢ်ဒီးအီၤထီဘိတထံၣ်ဃီကသ့အီၤန့ၣ် မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ, ပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်အါမး ပဆၢဂ့ၤဆၢဝါဘၣ်အဝဲသ့ၣ် ဒီးပဃ့တၢ်လၢအဝဲသ့ၣ်လီၤ. ကသံၣ်သရၣ်အဂ့ၤကတၢၢ်န့ၣ်မ့ၢ်ကစၢ်လီၤ. ကစၢ်ယွၤဟ့ၣ်ကူၣ်သ့ဖးဘၣ်ကသံၣ်သရၣ်သ့ၣ်တဖၣ် တၢ်ကူၣ်သ့ဖးဘၣ်ဘၣ်ဆၣ်တလၢတပှဲၤဘၣ်. အဃိသတးဒီးပၢ်ယွၤဧၢ, ပှၤဘၣ်ဆူးဘၣ်ဆါသ့ၣ်တဖၣ်လၢတၢ်ဆါဟံၣ်လီၤမူခိၣ်မ့ၢ်ဂ့ၤ, လၢဟံၣ်လၢဃီမ့ၢ်ဂ့ၤ, ယွၤကစၢ်ကဒိးထံၣ်န့ၢ်ကသံၣ်ကသီ, ကဒိးန့ၢ်က့ၤတၢ်ယါဘျါကသ့အီၤန့ၣ် မၤစၢၤဘၣ်န့ၣ်တက့ၢ်. ဒီးတနံၤညါအံၤ ပနၢ်ဟူဘၣ်စ့ၢ်ကီး ပဒီပုၢ်ဝဲၢ်တနီၤ လၢဘၣ်ကွၢ်ဆၢၣ်မဲာ်နီၢ်ခိတၢ်ဂံၢ်စၢ်ဘါစၢ်လီၤဆီဒၣ်တၢ်, သရၣ်မုၣ်ဒြ့မ့ၢ်ဖီ မၤဒိၣ်နီၢ်ကစၢ်ဒၣ်ဝဲလၢနီၢ်ခိတၢ်ဂံၢ်စၢ်ဘါစၢ်ဘၣ်လဲၣ်တုၤလၢ တၢ်ဆါဟံၣ်လီၤမူခိၣ်လီၤ. ယွၤကစၢ်ဧၢ, နကကတဲာ်ကတီၤတၢ်ဆိၣ်ဂ့ၤလၢအဂီၢ်, နမ့ၢ်နဖိမုၣ်တဂၤလၢအဲၣ်နၤပျံၤနၤ, နမ့ၢ်နဖိမုၣ်တဂၤလၢဟ့ၣ်လီၤဆၢကတီၢ်လၢနဂီၢ်လီၤ. နသူဒံးအီၤလီၤ လၢအလီၢ်အိၣ်လီၤ. အဃိသတးဒီးတၢ်ကွၢ်ဆၢၣ်မဲာ်ဒံးအဖီခိၣ် နကဒိးန့ၢ်ဘၣ်တၢ်ယါဘျါ ဒီးကဘျုးက့ၤဘျါက့ၤဝဲလၢအဆိအချ့ကသ့အီၤန့ၣ် မၤစၢၤဘၣ်. ဒီးတကးဒံးဘၣ် ညါဂ့ၤလၢမိၢ်စ့ၢ်ကီးလၢတၢ်ကွၢ်ဆၢၣ်မဲာ်နီၢ်ခိတၢ်ဂံၢ်စၢ်ဘါစၢ်စ့ၢ်ကီး ယွၤကစၢ်ဟ့ၣ်ဂံၢ်ဟ့ၣ်ဘါဒံးအီၤ, ဒ်န့ၣ်အသိးပသ့ၣ်နီၣ်ဘၣ်စ့ၢ်ကီး ဒ်ပညါတဂၤလၢတၢ်ကွဲးတၢ်ကါပူၤစ့ၢ်ကီး ယွၤကစၢ်ဆိၣ်ဂ့ၤအီၤ ကဒိးန့ၢ်က့ၤတၢ်ယါဘျါဂ့ၤ တၢ်လိၣ်တၢ်လဲၤခဲလၢာ် ယွၤကစၢ်ကမၤလၢပှဲၤန့ၢ်အီၤန့ၣ်တက့ၢ်. ပသ့ၣ်နီၣ်ဘၣ်စ့ၢ်ကီး ဖံစရၣ်မိၢ်စ့ၢ်ကီးလီၤ. တနံၤညါအံၤ ပသ့ၣ်ညါဘၣ်လၢ တၢ်ထီၣ်အီၤလီၤ. အဃိသတးဒီးဘၣ်လဲၤတုၤလၢ တၢ်ဒိယါဘျါလီၤစ့ၢ်ကီး ယွၤကစၢ်ကဆိၣ်ဂ့ၤစ့ၢ်ကီးလၢသူၣ်က့သးပှၢ်ဆၢကတီၢ်န့ၣ်တက့ၢ်. ဒ်န့ၣ်အသိးလီၤ ပသ့ၣ်နီၣ် ပှၤဘၣ်ဆူးဘၣ်ဆါသ့ၣ်တဖၣ်ဒုးအိၣ်အါမးလီၤ. ပမ့ၢ်ယဲၢ်ထီၣ်န့ၣ်တလၢာ်ဘၣ် ကစၢ်ဧၢ, နကွၢ်လီၤဒီးနထံၣ်နဲလီၤ. တၢ်ဆူးတၢ်ဆါကလုာ်ကလုာ်န့ၣ် တမ့ၢ်တၢ်ကီတၢ်ခဲလၢနဂီၢ်နီတမံၤဘၣ်. အဃိသတးဒီး နကလီၣ်ဖျါထီၣ်နစိကမီၤ နကလီၤတၢ်ဆိၣ်ဂ့ၤဆိၣ်ဝါဒီးကဒိးန့ၢ်ဘၣ်တၢ်ယါဘျါကိးဒံနီၢ်ဂၤဒဲးကသ့အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး ပသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီး ဒ်ဖံဖုသူၣ်က့သးပှၢ်လၢဟးထီၣ်က့ၤလီၤတကဲသ့ၣ်တဖၣ်စ့ၢ်ကီး ဟ့ၣ်ဂံၢ်ဟ့ၣ်ဘါဒံးအီၤ မၤမံမၤမုာ်ဒံးအသူၣ်အသးဖိလံၤသ့ၣ်တဖၣ်စ့ၢ်ကီး ကအဲၣ်အံးထွဲကွၢ်ထွဲလၢတၢ်အဲၣ်တၢ်သူၣ်အိၣ်သးအိၣ်နီၢ်နီၢ်ကသ့အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးလီၤ ပသးအိၣ်ဃ့ကညးထီၣ်ဘၣ်နၤလီၤဆီဒၣ်တၢ် ပထံပကီၢ်တဘ့ၣ်အံၤလီၤ. ပၢ်ယွၤအိၣ်လၢမူခိၣ် တၢ်အိၣ်သးတၢ်မၤသးသ့ၣ်တဖၣ် ကစၢ်ထံၣ်သ့ၣ်ညါခဲလၢာ်လီၤ. အဃိသတးဒီးပဃ့သကွံာ်ကညးကစၢ် လၢယွၤကစၢ်ကကွၢ်ကပၤကွံာ်စ့ၢ်ကီး ပဝဲထံဖိကီၢ်ဖိသ့ၣ်တဖၣ်တၢ်ဂံၢ်စၢ်ဘါစၢ် ဒီးလီၤဆီဒၣ်တၢ်ပဝဲခရံာ်ဖိလံၤပျဲၢ်ဘီၣ်သ့ၣ်တဖၣ် ပကသုးဘူးပသးဆူကစၢ်အအိၣ် ပမ့ၢ်ဘၣ်ကီဘၣ်ခဲဒီး ပကွၢ်ထီၣ်တၢ်ဆူပှၤအဂုၤအဂၤအိၣ်, ပဃ့တၢ်မၤစၢၤလၢပှၤအဂၤအိၣ်, ဒီးပဃုကျဲလၢပကထူၣ်ဖျဲးထီၣ် လၢပကျဲဒၣ်ဝဲအဂီၢ်န့ၣ်န့ၣ် ပဃုကျဲလီၤ. အဃိသတးဒီးဝံသးစူၤ ကွၢ်ကပၤပတၢ်ဂံၢ်စၢ်ဘါစၢ်ဒီးပဝဲခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ် တၢ်ဘၣ်ယိၣ်ဘၣ်ဘီတၢ်ဆိကမိၣ်လၢပတၢ်ကူၣ်ထီၣ်ဖးလီၤသ့ၣ်တဖၣ်အံၤန့ၣ် သုတအိၣ်လၢပပူၤတဂ့ၤ. ပကမ့ၢ်ဖိသ့ၣ်တဖၣ်လၢစဲဘူးဒီးကစၢ် သူၣ်ဘူၣ်သးလၢကစၢ်အအိၣ် ကစၢ်မ့ၢ်ကစၢ်အဂ့ၤကတၢၢ်လၢပဂီၢ်န့ၣ် ပကသ့ၣ်ညါနၢ်ပၢၢ်ဒီး ပကမ့ၢ်ပှၤသ့ၣ်တဖၣ်လၢမုၢ်လၢ်တၢ်လၢကစၢ်အအိၣ်ကသ့အီၤန့ၣ် မၤစၢၤဘၣ်ဒီးပထံကီၢ်တဘ့ၣ်အံၤ ကအိၣ်မုာ်ခိၣ်က့ၤဝဲကသ့အီၤန့ၣ် ဝံသးစူၤမၤစၢၤဘၣ်. ဘၣ်မနုၤန့ၣ် တၢ်မၤလိအကျိၤအကွာ် တၢ်ဖံးတၢ်မၤအကျိၤအကွာ် တၢ်ဟးထီၣ်က့ၤလီၤအကျိၤအကွာ် အကလုာ်ကလုာ်သ့ၣ်တဖၣ်န့ၣ်န့ၣ် တၢ်သဘံၣ်သဘုၣ်အိၣ်သ့ၣ်တဖၣ်အကလုာ်ကလုာ်လီၤ. အဃိသတးဒီးပလိၣ်ဘၣ်ကစၢ်တၢ်မၤစၢၤလၢယွၤကစၢ်ကဒိး ပထံပကီၢ်တဘ့ၣ်အံၤ ကအိၣ်မုာ်ခိၣ်က့ၤကသ့အီၤန့ၣ် မၤစၢၤဘၣ်န့ၣ်တက့ၢ်. လီၤဆီဒၣ်တၢ် ပဝဲပတီအူဝ့ၢ်တဘ့ၣ်အံၤစ့ၢ်ကီးပထံၣ်ဘၣ်လီၤ. ကစၢ်ယွၤဆိၣ်ဂ့ၤပှၤလီၤ. တၢ်ဒုးတၢ်ယၤအကျါ ပှၤထံၣ်ပှၤအကလုာ်ကလုာ်လၢပတီအူဝ့ၢ်တဘ့ၣ်အံၤ တအိၣ်ဒီးတၢ်ဃူတၢ်ဖိးအဃိသတးဒီး တၢ်တြီဆၢတအိၣ်ဘၣ် တၢ်ဒုးတၢ်ယၤတအိၣ်ဘၣ် ပှၤထံၣ်ပှၤအကလုာ်ကလုာ်ဘၣ်ဆၣ်ပ ကစၢ်ယွၤဆိၣ်ဂ့ၤဒံးပှၤဒီးပတူၢ်လိာ်ဘၣ်ပဒီပုၢ်ဒီဝဲၢ်လၢဘၣ်ဟးဃုမူလၢဖျိဘၣ်ကီဘၣ်ခဲသ့ၣ်တဖၣ် ဟဲအိၣ်ကဒုဘၣ်ဒံးလၢပတီအူဝ့ၢ်တဘ့ၣ်အံၤအပူၤအဃိသတးဒီး ပစံးဘျုးကစၢ်လီၤ. အဃိသတးဒီးလီၤဆီဒၣ်တၢ် ပဒီပုၢ်ဝဲၢ်သ့ၣ်တဖၣ်လၢ အကွၢ်ဆၢၣ်မဲာ်တၢ်သ့ၣ်တဖၣ်အံၤစ့ၢ်ကီး ဟဲအိၣ်ကဒုဘၣ်ဒ်အံၤအသိး ကမ့ၢ်ပှၤသ့ၣ်တဖၣ်လၢစံးဘျုးဆၢက့ၤယွၤ လၢယွၤအတၢ်ဆိၣ်ဂ့ၤလၢအဝဲသ့ၣ်အဖီခိၣ်, ဒီးလၢပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်အံၤအဖီခိၣ်န့ၣ်န့ၣ် ပအိၣ်ဃုာ်စ့ၢ်ကီးဒီးပဒီပုၢ်ဝဲၢ်လၢတၢ်သူၣ်အိၣ်သးအိၣ် ဟံၣ်ဃီဆူတၢ်မၤစၢၤ လၢထံဆၢကီၢ်ဆၢ ထံလီၢ်ကီၢ်ပူၤ ထံဂၤကီၢ်ဂၤခဲလၢာ်ခဲဆ့ အတၢ်သူၣ်အိၣ်သးအိၣ် အတၢ်လူလီၤ တၢ်ဆီၣ်ထွဲတၢ်ထုကဖၣ်မ့ၢ်ဂ့ၤ, တၢ်ဆီၣ်ထွဲတၢ်ဟ့ၣ်ဂံၢ်ဟ့ၣ်ဘါမ့ၢ်ဂ့ၤ, ဆီၣ်ထွဲကျိၣ်စ့အိၣ် တၢ်ဟ့ၣ်ကနၢၤသ့ၣ်တဖၣ်မ့ၢ်ဂ့ၤန့ၣ် ယွၤဧၢ, မၤစၢၤအဝဲသ့ၣ် တၢ်ဟ့ၣ်လီၤဒ်အံၤအသိးန့ၣ် ယွၤကစၢ်ကမၤလၢပှဲၤန့ၢ်အတၢ်မိၣ်န့ၢ်သးလီၤ ဒီးကမၤန့ၢ်အီၤကဲပူၤဒုၣ်ပူၤဒါ စးတဖၣ်စးကသ့အီၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. လၢတီအူဝ့ၢ်တဘ့ၣ်အံၤအိၣ်စ့ၢ်ကီးဒီးတၢ်ကရၢကရိသ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်တဖုဘၣ်တဖုမ့ၢ်ဂ့ၤ, ဟံၣ်ဒူၣ်ဃီထၢတဒူၣ်ဘၣ်တဒူၣ်မ့ၢ်ဂ့ၤ, လၢတၢ်တူၢ်လိာ်မုာ်ပဒီပုၢ်ဝဲၢ်သ့ၣ်တဖၣ်အံၤန့ၣ် ယွၤပကစၢ်ဧၢ, အဝဲသ့ၣ်တၢ် ယွၤကစၢ်ကဒီသဒၢစ့ၢ်ကီးလၢတၢ်ကီတၢ်ခဲကလုာ်ကလုာ်, ဒီးလၢတၢ်တူၢ်လိာ်ဒ်အံၤအဃိသတးဒီး ယွၤကစၢ်ကဒုးပျီတၢ်တၢ်သီကလုာ်ကလုာ်, ဒီးကဟ့ၣ်ဂံၢ်ဟ့ၣ်ဘါဒံးအဝဲသ့ၣ်ကိးဒံးနီၢ်ဂၤဒဲးန့ၣ်တက့ၢ်. ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်စ့ၢ်ကီး ကသူၣ်ဘူၣ်သးစူၤကစၢ်အိၣ်ထီဘိတထံၣ်ဃီ, သုတမ့ၢ်ပှၤသ့ၣ်တဖၣ်လၢပာ်ဒ့ၣ်ပာ်ကမၣ်ကစၢ်ယွၤတဂ့ၤ ကဒူးကဒ့ၣ်တၢ်တဂ့ၤန့ၣ် ဝံသးစူၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤအိၣ်လၢမူခိၣ် ဒ်န့ၣ်အသိးလီၤ. ပသးအိၣ်ဃ့သူၣ်က့ၤကညးတၢ်လီၤဆီဒၣ်တၢ်လၢပမိၢ်စီၤတံၢ်သီတၢ်အိၣ်ဖှိၣ်တဖုအံၤလီၤ. ယွၤကစၢ်ဆိၣ်ဂ့ၤပမိၢ်စီၤတံၢ်သီတၢ်အိၣ်ဖှိၣ်တဖုအံၤ အိၣ်သူၣ်လီၤအသးလၢအနံၣ်အလါအတီၢ်ပူၤ နံၣ် 20 ဘျဲၣ်အတီၢ်ပူၤ ယွၤကစၢ်ဆှၢခီဖျိအဝဲသ့ၣ်, ယွၤကစၢ်ဆှၢခီဖျိဒီး ဟံၣ်ဖိဃီဖိကိးဒူၣ်ဒဲး အဝဲသ့ၣ်တဖၣ်တၢ်အိၣ်မူတၢ်လဲၤကျဲ ယွၤကစၢ်ဆိၣ်ဂ့ၤစ့ၢ်ကီးအဝဲသ့ၣ်အဃိ ပစံးဘျုးကစၢ်, ဒီးလီၤဆီဒၣ်တၢ် ပပၢ်တၢ်အိၣ်ဖှိၣ်သရၣ် ဟံၣ်ဖိဃီဖိ ယွၤကစၢ်ဆိၣ်ဂ့ၤစ့ၢ်ကီးတၢ်အိၣ်မူတၢ်လိၣ်တၢ်ကျဲခဲလၢာ် ယွၤကစၢ်ကမၤလၢပှဲၤန့ၢ်အီၤ ဃုာ်ဒီးပှၤလၢဘၣ်ထွဲဒီးခဲလၢာ်လၢတၢ်တီခိၣ်ရိၣ်မဲတၢ်အံးထွဲကွၢ်ထွဲသိဖိဒ်အံၤ, ယွၤကစၢ်ဟ့ၣ်ကူၣ်သ့ဖးဘၣ်နဲၣ်လိအကျဲ တဘျီတခီၣ်တၢ်သဘံၣ်သဘုၣ်ကအိၣ်ဝဲ တၢ်ကီတၢ်ခဲတၢ်ဃံတၢ်စ့ တၢ်သူၣ်လီၤဘှံးသးလီၤတီၤသ့ၣ်တဖၣ်ကအိၣ်ဝဲလီၤ. အဃိယွၤကစၢ်ကမၤမံမၤမုာ်အီၤ ယွၤကစၢ်ကတဲာ်ကတီၤတၢ်ဆိၣ်လၢအဂီၢ်ဂ့ၤကတၢၢ်ကသ့အီၤန့ၣ် မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးအိၣ်စ့ၢ်ကီးဒီး ပိာ်မုၣ်ကရၢမ့ၢ်ဂ့ၤ, ခါတၢ်မ့ၢ်ဂ့ၤ, ယွၤကစၢ်ကဆိၣ်ဂ့ၤကျဲးစၢးကရၢမ့ၢ်ဂ့ၤ, ခိၣ်နၢ်သ့ၣ်တဖၣ်လၢတီခိၣ်ရိၣ်မဲ ယွၤကစၢ်ဧၢ ဟ့ၣ်ကူၣ်သ့ဖးဘၣ်နဲၣ်လိအကျဲ ကလဲၤတၢ်ဒ်ကစၢ်တၢ်ဘၣ်သး ဒီးကတီခိၣ်ရိၣ်မဲတၢ်လၢယွၤအဘျုးဖှိၣ်တၢ်စၢၤပူၤကသ့အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ ဒ်န့ၣ်အသိးလီၤ. အိၣ်စ့ၢ်ကီးတၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ် ပှၤတီခိၣ်ရိၣ်မဲခဲလၢာ် ယွၤကစၢ်ဆိၣ်ဂ့ၤစ့ၢ်ကီးတၢ်အိၣ်မူတၢ်လိၣ် ယွၤကစၢ်ကမၤလၢပှဲၤန့ၢ်အီၤ ဒီးခိၣ်နၢ်ခဲလၢာ်ခဲဆ့လၢဖံးထီၣ်ဖီၣ်ထီၣ်မၤသကိးတၢ် ကဟံးထီၣ်ဆူလၢတၢ်သးတဖျၢၣ်ဃီအပူၤ လီၤတၢ်နၢ်ပၢၢ် တၢ်နၢ်ပၢၢ်ဒီးတၢ်အဲၣ်တၢ်ကွံအပူၤကသ့အီၤန့ၣ် မၤစၢၤဘၣ်. တဂၤဒီးတဂၤတၢ်ထံၣ်ကမူၤကမၣ်သုတအိၣ်ဝဲတဂ့ၤအီၤန့ၣ် ဝံသးစူၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤအိၣ်လၢမူခိၣ် လီၤဆီဒၣ်တၢ် ပဆၢဂ့ၤဆၢဝါဘၣ်ပပိာ်မုၣ်ကရၢ စီၤတံၢ်သီပိာ်မုၣ်ကရၢဝဲစ့ၢ်ကီးလီၤ. ပကစၢ်ဆိၣ်ဂ့ၤစ့ၢ်ကီးအဝဲသ့ၣ်အဃိသတးဒီးတၢ်အိၣ်မူတၢ်လဲၤကျဲသ့ၣ်တဖၣ်န့ၣ် ပထံၣ်ဘၣ်စ့ၢ်ကီးသုသးဖီထီၣ်သ့ၣ် ဖုထီၣ်ဖီထီၣ်သူၣ်ထီၣ်သးထီၣ်ဝဲဒၣ်ဒ်အံၤအဃိသတးဒီး ပစံးဘျုးကစၢ်လီၤ. ပဆၢဂ့ၤဆၢဝါဘၣ် ပိာ်မုၣ်ကရၢအတၢ်လဲၤထီၣ်ခါဆူမဲာ်ညါ ပိာ်မုၣ်ကရၢခိၣ်မ့ၢ်ဂ့ၤ ပှၤမၤသကိးတၢ်ခဲလၢာ် ယွၤကစၢ်ဆိၣ်ဂ့ၤစ့ၢ်ကီးအီၤဒီး တၢ်ဒိၣ်ထီၣ်ထီထီၣ်ကအိၣ်ဝဲဒၣ်ခါဆူမဲာ်ညါကသ့အီၤန့ၣ် မၤစၢၤဘၣ်န့ၣ်တက့ၢ်. ပသ့ၣ်ညါဘၣ်စ့ၢ်ကီးဒ်လၢတၢ်ထုကဖၣ်အဂ့ၢ်ပာ်ဖျါဘၣ်စ့ၢ်ကီး KKB တၢ်ပိာ်မုၣ်ကရၢသ့ၣ်တဖၣ်စ့ၢ်ကီး ပဆၢဂ့ၤဆၢဝါအဝဲသ့ၣ် ဒီး ခဲကပိာ်မုၣ်ကရၢအမုၢ်နံၤခဲကစ့ၢ်ကီး တၢ်ရဲၣ်တၢ်ကျဲၤသ့ၣ်တဖၣ် ယွၤကစၢ်ဆိၣ်ဂ့ၤဆိၣ်ဝါအီၤ အဝဲသ့ၣ်တၢ်သုးတၢ်ကျဲၤခဲလၢာ် ကဘၣ်ဘျီးဘၣ်ဒါကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ပၢ်ယွၤအိၣ်လၢမူခိၣ် ပမိၢ်စီၤတံၢ်သီတၢ်အိၣ်ဖှိၣ်တဖုအံၤ ပှၤလၢအမၤသကိးတၢ်မ့ၢ်ဂ့ၤ ဒီးပှၤလၢ ဆီၣ်ထွဲမၤစၢၤတၢ်ခဲလၢာ်စ့ၢ်ကီး ယွၤကစၢ်ဆိၣ်ဂ့ၤစ့ၢ်ကီးအဝဲသ့ၣ်တၢ်အိၣ်မူတၢ်လိၤန့ၣ်တက့ၢ်. ပစံးဘျုးကစၢ်ဒိၣ်မးလၢယွၤကစၢ်ဆိၣ်ဂ့ၤပှၤလၢပတၢ်အိၣ်မူပူၤ ဒီးပဘူၣ်ထီၣ်ဘါထီၣ်ဘၣ်ကစၢ်ယွၤ ပဝဲလၢပဟဲဆူလီၤပခိၣ်ဖဲအံၤ လၢသရိာ်စီဆှံတဖျၢၣ်အံၤအပူၤ ဒိးစံးပြံသွါကိးဒံနီၢ်ဂၤဒဲး ယွၤကစၢ်ဆိၣ်ဂ့ၤစ့ၢ်ကီးပတၢ်အိၣ်မူတၢ်လိၤသ့ၣ်တဖၣ် ယွၤကစၢ်ကမၤလၢပှဲၤန့ၢ်ပှၤ ဒီးထီဘိတထံၣ်ဃီ ပကသ့ၣ်ညါဆၢက့ၤယွၤအဘျုးအဖှိၣ်တၢ်ဆိၣ်ဂ့ၤကသ့အီၤန့ၣ် မၤစၢၤဘၣ်. ဒီးပဒီပုၢ်ဝဲၢ်လၢ အိၣ်လၢ ဘူၣ်ထီၣ်ဘါထီၣ်ယွၤလၢ live မ့ၢ်ဂ့ၤ လၢ Zoom မ့ၢ်ခဲလၢာ်ခဲဆ့စ့ၢ်ကီး ယွၤကစၢ်ဆိၣ်ဂ့ၤစ့ၢ်ကီး ကီးအဝဲသ့ၣ်အတၢ်အိၣ်မူတၢ်လိၤ ယွၤကစၢ်ကမၤလၢပှဲၤခီဖျိလၢအဝဲသ့ၣ်သုးဘူးသးဆူကစၢ်ယွၤအိၣ်အဃိသတးဒီး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤအါန့ၢ်ဒ်အံၤလီၤကသ့အီၤန့ၣ် မၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, ပစံးဘျုးကစၢ်ဒိၣ်မးလၢနဆိၣ်ဂ့ၤပှၤလၢပတၢ်အိၣ်မူအသိး ပမုၢ်နံၤမုၢ်သီပဆၢကတီၢ်လၢအိၣ်တ့ၢ်သ့ၣ်တဖၣ် ပဒိးအါလီၤလၢနစုပူၤလီၤ. အိၣ်ဒီးပှၤလဲၤတၢ်ဒီးပှၤ ပျၢ်ဘၣ်တၢ်ကမၣ်လၢယ့ၣ်ၡူးခရံာ်မံၤအဃိ ပဃ့ဒီးပစံးဘျုးက့ၤနၤလီၤ ပၢ်ယွၤအိၣ်လၢမူခိၣ်ဧၢ. အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပဒီပုၢ်ဝဲၢ် သရၣ်သရၣ်မုၣ်သ့ၣ်တဖၣ် ခိၣ်နၢ်သ့ၣ်တဖၣ် လၢအဝဲသ့ၣ်ဟ့ၣ်ပဝဲသ့ၣ်ကရူၢ်သၢဖိသ့ၣ်တဖၣ် တၢ်ဆၢကတီၢ် ဒီးတၢ်ခွဲးတၢ်ယာ်အဃိ ပစံးဘျုးအီၤဒိၣ်မးန့ၣ်လီၤ. ပစံးဘျုးဘၣ်စ့ၢ်ကီးကရူၢ်သၢဖိ ကိးဒ်နီၢ်ဂၤဒဲး သရၣ်မုၣ်သ့ၣ်တဖၣ်မ့ၢ်ဂ့ၤ သူၣ်ဘီၣ်သးစၢ်မ့ၢ်ဂ့ၤ မိၢ်ပၢ်သ့ၣ်တဖၣ်လၢအဝဲသ့ၣ်ပာ်ချုးပာ်ဒါအသးဒီးဟဲဒီးပာ်ဖှိၣ်ထီၣ်အသး ဟဲဒီးမၤစၢၤပှၤ လၢတၢ်သူၣ်ဝံၣ်သးဆၢမ့ၢ်ဂ့ၤ တၢ်ကစီၣ်မ့ၢ်ဂ့ၤ တၢ်ထုကဖၣ်လၢအပှဲၤမ့ၢ်ဂ့ၤ ပစံးဘျုးအီၤကိးဒ်နီၢ်ဂၤဒဲးန့ၣ်လီၤ. ပစံးဘျုးဘၣ်စ့ၢ်ကီးကမျၢၢ်သးဘိသ့ၣ်တဖၣ်လီၤ. အဝဲသ့ၣ်စ့ၢ်ကီး ပာ်တီတၢ်ဖံးတၢ်မၤသ့ၣ်တဖၣ်ဒီးဟဲဒီးပာ်ဖှိၣ်ထီၣ်အသးလၢ ကစၢ်ယွၤအတၢ်လုၢ်ဟံၣ်အပူၤ မ်ယွၤကဆိၣ်ဂ့ၤဘၣ်အဝဲသ့ၣ်ကိးဒ်နီၢ်ဂၤဒဲး, ပဝဲသ့ၣ်တဂၤဘၣ်တဂၤစ့ၢ်ကီး ပကအိၣ်စ့ၢ်ကီးဒီးပတၢ်လိၣ်, ပကအိၣ်စ့ၢ်ကီးဒီးပတၢ်ကီတၢ်ခဲလီၤ. ဘၣ်ဆၣ်သနာ်က့ ကစၢ်ထံၣ်သ့ၣ်ညါ ပတၢ်ကီတၢ်ခဲခဲလၢာ်အဃိ ဒ်ပဟဲကဘၣ်ဂ့ၤဂ့ၤသိး ပက့ၤလီၤဒီးပကပှဲၤဒီးကစၢ်ဘျုးအဖှိၣ်တၢ်ဆိၣ်ဂ့ၤအါအါ ထူးထူးတီၤတီၤကိးဒ်နီၢ်ဂၤဒဲး, ဟံၣ်ဖိဃီဖိကိးဒူၣ်ဒဲး ကဘၣ်ဘျုးဘၣ်ဆိၣ်ဂ့ၤဆိၣ်ဝါ ကပူၤဒုၣ်ပူၤဒါ မၤန့ၢ်အီၣ်ကဲသူၣ်ဖှံသးညီထီဘိစ့ၢ်ကီးန့ၣ် မ့ၢ်ယတၢ်ဆၢဂ့ၤဆၢဝါန့ၣ်လီၤ. ခဲအံၤမ့ၢ်လၢပတၢ်ရဲၣ်တၢ်ကျဲၤသ့ၣ်တဖၣ် လၢာ်လံအဃိ ပကပျၢ်က့ၤတၢ်ဘါလၢထါသးဝံၣ်အသီ 403 ဖဲဒၣ်နသးမ့ၢ်ဝံၤဒီး ပဃ့ကညးလၢပသရၣ်ဒိၣ်ကဆိၣ်ဂ့ၤပျၢ်န့ၢ်ပတၢ်တက့ၢ်. တၢ်ဘျုး. မ့ၢ်ဆၢယၤစုနၢအလီၢ်, မ့ၢ်မုာ်တမုာ်ဂ့ၤခဲလၢာ်လီၤ. တၢ်ဖံးတၢ်မၤစ့ၢ်ကီး ဖဲဒၣ်အလၢဘၣ်ယၤ, ထၢန့ၢ်တၢ်လၢယဂီၢ်, ဒီးဒုးမၤယၤသပှၢ်, ဖဲလၢပူၤလၢအတွၤထၢ ဖဲလၢပူၤလၢအတွၤထၢအိၣ်, မ့ၢ်ဘၣ်နသးမုာ်ဖးဒိၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, လၢဒုးလၢဒုးပှဲၤဝဲဒၣ်ခီဖျိဖိခွါခရံာ်ကစၢ်သးဘိအံၤန့ၣ် ကလီၤဘၣ်လၢတဟါညါအံၤ, ကစၢ်ဖိမုၣ်ဖိခွါလၢတီခိၣ်ရိၣ်မဲ, ဒီးဆှၢပှၤလၢကစၢ်ကလုၢ်ကထါ, တၢ်သူၣ်ဝံၣ်သးဆၢတၢ်ဃ့သကွံာ်ညါ, ကိးဒ်နီၢ်ဂၤဒဲးအလိၤ, ဃုာ်ဒီးပိာ်မုၣ်ကရၢခိၣ်နၢ်သ့ၣ်တဖၣ်ဒီးပှၤမၤသကိးတၢ်ကိးဂၤဒဲး, ဒီးဒူၣ်ဖိထၢဖိလၢအိၣ်လၢကစၢ်မဲာ်ညါ, လၢသုးဘူးသးလၢအသီ 40 တၢ်ဘူၣ်တၢ်ဘါ လွံၢ်ဟါတဟါအံၤ, ဒူၣ်ဖိထၢဖိလၢသရိာ်စိမိၤပူၤ Zoom meeting ပူၤ Facebook live stream, YouTube ကိးဒ်နီၢ်ဂၤဒဲးအလိၤ, ကယဲၢ်မ့ၢ်စုထံၣ်န့ၢ်တၢ်ဖံးတၢ်မၤ, ဒီးယွၤအတၢ်စိတၢ်ကမီၤကလီၤဘၣ်လၢပညၣ်ကရံၣ်မ့ၣ်ဖီ ဃုာ်ဒီးပညၣ်ဂံၢ်လၤထူမိၢ်, ဒီးပဖံလၢတၢ်ထီၣ်အီၤတဂၤ, မၤမုာ်စ့မံပှၤပိာ်မုၣ်, ဒ်န့ၣ်အသိးညါထရူၣ်ခံစ့လး, ဃုာ်ဒီးပဒီပုၢ်ဝဲၢ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤလၢစံးခုမူ, သရၣ်တၢ်န့ၢ်သါ, ဒီပုၢ်ဝဲၢ်မုၣ် Century, ဒီပုၢ်ဝဲၢ်မုၣ်ညၣ်လၢာ်ဖီ ဒီးပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤ လၢ 17 သီတနံၤအံၤ ကိးဒံနီၢ်ဂၤဒဲးအလိၤ, ယွၤအပှၤမုၣ် ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်, တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤပှၤမုၣ်ကိးဒံနီၢ်ဂၤဒဲး ထူထူတီတီန့ၣ်တက့ၢ်.